ကဲကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂုာ် တမူတကိးမုၢ်ဂၢ်ဖးတံၢ် ဖံဖံဖုဖုလၢနတဲတၢ်တဲလၢသီတဖျၢၣ်ဒီးနီၤ. ဒီးတၢ်တဲတဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲဒီပုၢ်ဝဲၢ် ပိာ်မုၣ်တၢ်ဒီးအပိာ်ခွါတၢ်နီၤ. ဖိၣ်ဃဲဒီပုၢ်ဝဲၢ်မုၣ်ခွါခံဂၤဒီး မ့ၢ်အဂ့ၢ်အကျိၤဒီးကမၤသးဒ်လဲၣ်နီၤ ပတသ့ၣ်ညါဘၣ်. ပဆိကမိၣ်န့ၣ်နီၤ ပတမၤယဲၢ် ပတမၤနီၣ်ပသးတဘၣ်နီၤ. ပကလဲၤညီလၢနတဲဖိၣ်ဃဲ ဒီပုၢ်ဝဲၢ်မုၣ်ဒီး ဒီပုၢ်ဝဲၢ်ခွါခံဂၤအံၤ အဂ့ၢ်အကျိၤလီၤနီၤ. ပှၤနၤပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ပှၤဒီပုၢ်ဝဲၢ်န့ၣ်အိၣ်ဝဲခံဂၤနီၤ. တၢ်လၢပှၤဒီပုၢ်ဝဲၢ်ခံဂၤန့ၣ်ဒီး အမိၢ်တအိၣ်လၢၤဘၣ်, အပၢ်တအိၣ်လၢၤဘၣ်နီၤ. အဆွေအမျိုးဘူးတံၢ်တအိၣ်ဝဲနီတဂၤလၢၤဘၣ်နီၤ. တၢ်လၢနတဲပှၤဒီပုၢ်ဝဲၢ်ခံဂၤန့ၣ် အိၣ်ဝဲဒီပုၢ်ဝဲၢ်ခွါခံဂၤန့ၣ် အိၣ်ဝဲနတဲဒီပုၢ်ဝဲၢ်ခံဂၤန့ၣ်နီၤ, မ့မ့ၢ်လၢနတဲအကၠီတဟါန့ၣ်အပိာ်ခွါဖိနီၤ, အပုၢ်တဟါန့ၣ်အပိာ်မုၣ်နီၤ, အိၣ်ဝဲဒီပုၢ်ဝဲၢ်ခွါခံဂၤန့ၣ်နီၤ. အကၠီတဟါန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒီး အသးနံၣ်ကအိၣ်ဝဲဒၣ်ဖဲနတဲ 15 16 ဂၤန့ၣ်နီၤ, မ့မ့ၢ်အပုၢ်တဟါန့ၣ် ကအိၣ်ဝဲဖဲအနံၣ် 10 11 နံၣ်အဖဲန့ၣ်နီၤ. ဒ်သိးလၢအကၠီတဟါန့ၣ်နီၤ, ဒ်သိးလၢပှၤမ့ၢ်မၤဘူၣ်မၤဘါလၢဒူပူၤသဝီပူၤမ့ၢ်ဂ့ၤနီၤ, အဝဲန့ၣ်ပှၤလူၤတၢ်ဘူၣ်တၢ်ဘါ အဲၣ်တၢ်ဘူၣ်တၢ်ဘါတပှၢ်လီၤနီၤ. တၢ်လၢနတဲအကၠီတဟါန့ၣ် မ့မ့ၢ်လၢနတဲအပုၢ်တဟါန့ၣ်နီၤ, ကၠီမ့ၢ်မ့ၢ်ဒီးဒ့မုၣ်, အအံၤဒီးတဲဝဲတဂီၤညါဒီးလၢသဝီပူၤဒီး ပှၤမၤဘူၣ်မၤဘါဒီးတဲဝဲ လဲၤမၤစၢၤဘၣ်တၢ်ယံမး, ကၠီတဲဝဲ, တၢ်သ့ၣ်တဖၣ်န့ၣ် သးမၤတမုာ်ဘၣ်တဲဝဲ, နန့ၣ်ဒီးနမၤမ့ၢ်မုာ်န့ၣ်လဲၤနၤန့ၣ် တဲဝဲတလိၣ်ကိးယၤဘၣ်. ပှၢ်နီၤ ဖဲန့ၣ်ဆၢကတီၢ်ကၠီဒုးမၤတဘၣ်ဘၣ်နၤ ဒီးသးဒ့မုၣ်ဒီးကလဲၣ်ဒီး ပအိၣ်ဒီပုၢ်ဝဲၢ်ဖိၣ်ဃဲခံဂၤဒီး ပှၤမ့ၢ်မၤဘူၣ်ကဒံကဒါဒီး လဲၤမၤစၢၤဘၣ်တၢ်ယံဒီးနီၤ, ဒ်သိးဒီးပှၤဒူဖိသဝီဖိန့ၣ်နီၤ, ကအဲၣ်ဘၣ်ကကွံဘၣ်အဂီၢ်န့ၣ်ဒီး အဝဲမၤဝဲဒၣ်ဒ် အဝဲမၤဝဲဒၣ်တပှၢ်လီၤနီၤ. တၢ်လၢနတဲအကၠီတဟါန့ၣ်နီၤ, မ့မ့ၢ်အပုၢ်တဟါန့ၣ် ကၠီမၤတန့ၢ်အီၤဒီးမၤတဘၣ်ဘၣ် သ့ၣ်ညါန့ၣ် ပှၢ်နီၤ အိၣ်ဒၣ်ဖဲန့ၣ်န့ၣ် ဒ်သိးလၢပမၤဘူၣ်လၢကၠီလၢဖၠါသ့ၣ်န့ၣ်နီၤ, ကွဲဒ့မုၣ်ဒီးဒ့မုၣ်တဲဝဲ, ဒီးတၢ်တနံၤညါဒီးလဲၤမၤစၢၤဘၣ်တၢ်လၢကၠီလၢဖၠါယဲၢ်နၤတဲဝဲ, ပှၢ်ပှၢ်ကၠီတဲဝဲ လဲၤမ့ၢ်မုာ်န့ၣ် လဲၤနၤန့ၣ်တဲဝဲ, ယဲဒၣ်ဒုးယလဲၤတမုာ်ဘၣ်တဲဝဲ. အကၠီန့ၣ်မၢမၢမၢ ပှၢ်ကၠီမၢတန့ၢ်အီၤဒီး အကၠီတမၢဃုာ်လၢၤဘၣ်, အကၠီန့ၣ်ဟူးထီၣ်န့ၣ်လဲၤဝဲန့ၣ်နီၤ, လဲၤဝဲလၢဖၠါန့ၣ်မၤစၢၤဝဲပှၤတၢ်န့ၣ် ပှၢ်ပှၤထံၣ်အီၤဒီးတဲဝဲ, တမ့ၢ်ဘၣ်တဲဝဲ ကၠီဖိၣ်ဃဲ ဒီးနဟဲတဂၤလီၤတဲဝဲ ဒ့မုၣ်မး, တဲဝဲသးဒ့မုၣ်ဒုးသးမၢတန့ၢ်ဘၣ်တဲဝဲ, အတၢ်အိၣ်မၢလၢအဒၢးန့ၣ်မးတဲဝဲ, သးမၢန့ၢ်ဘၣ်တဲဝဲ သးဟဲတဂၤလီၤတဲဝဲ, တဘၣ်တၢ်နီတမံၤဘၣ်နီၤ. ပှၢ်နီၤ ဒ်သိးလၢ အကၠီန့ၣ်နီၤ အဲၣ်တၢ်ဘူၣ်မၤတၢ်ဘူၣ်မၤတၢ်ဘၣ်နီၤ, မ့မ့ၢ်လၢအပုၢ်တဂၤန့ၣ် တကနၣ်ဃုာ်တၢ်ဒိၣ်ဒိၣ်ဘၣ်နီၤ. အိၣ်ဝဲဒၣ်ဖဲန့ၣ်န့ၣ် ကထီၣ်ဘးညီတဘျုးနံၣ်တဘျုးလါလံနီၤ, ဒ်သိးလၢအဒ့မုၣ်တဂၤန့ၣ်ဒုး ပှၤမ့ၢ်အဘၣ်ဒီးယဲမတၤဒုး အတၢ်ဆူးတၢ်ဆါလဲၣ်ဒုး ပတသ့ၣ်ညါဘၣ်နီၤ. အကၠီန့ၣ်ကွၢ်ဆွဲ ကွၢ်ဆွဲ ပှၤကွၢ်ဆွဲသ့ၣ်ဒုး ကွၢ်ဆွဲတန့ၢ်လၢၤဘၣ်နီၤ, ကူစါယါဘျါဝဲသ့ၣ်န့ၣ် ကူစါယါဘျါဝဲတန့ၢ်လၢၤဘၣ်. တထံၣ်ညါန့ၣ် ဒ်သိးလၢအဒ့မုၣ်တဂၤန့ၣ်နီၤ, အသးသမူန့ၣ်ဟးထီၣ်ဝဲန့ၣ်နီၤ. အဒ့မုၣ်န့ၣ် အသးသမူဟးထီၣ်တထံၣ်ညါန့ၣ် မၤသ့မၤဘၣ်ဘၣ်နီၤ, အကၠီဒုး အကၠီန့ၣ် လဲၤတဲဘၣ်ဝဲန့ၣ် ဒူဖိသဝီဖိန့ၣ်နီၤ, မုၢ်ဂၤဖးတံၢ်အပှၢ်တဲဝဲ, တမ့ၢ်ဘၣ် တဲဝဲခွါသ့ၣ် တဲဝဲမုၢ်ဂၤသ့ၣ်ဖးတံၢ်သ့ၣ်, အဟံၣ်ဒုးတဲဝဲ ယဒ့မုၣ်တဂၤဒုး ပှၤတအိၣ်လၢၤဘၣ် ဒီးခါကန့ၣ်ဒုး ယမါတဂၤဒီးယမၤတသ့ဘၣ်, ပှၤဖဲန့ၣ်ဆၢကတီၢ်န့ၣ် ပှၤနၢ်ဟူဝဲလၢကၠီဖိၣ်ဃဲဟဲတဲ ဟဲတဲတထံၣ်ဃီန့ၣ်နီၤ, ပှၤဒူဖိ ပှၤသဝီဖိမ့ၢ်ဂ့ၤနီၤ, ဒ်သိးတမူတကိးသ့ၣ်ဂ့ၤဒီး အဲၣ်ဘၣ်ဒိၣ်မးနီၤ, ပှၤတထံၣ်ညါန့ၣ် ပှၤလဲၤဃီၤလၢ ဒီးနီၤ ပှၤမၤဂ့ၤမၤဝါဝဲန့ၣ်တဲ အဒ့မုၣ်တဂၤန့ၣ်နီၤ, တထံၣ်ညါဒီး ပှၤမၤဂ့ၤမၤဝါမၤစ့မၤလ့ဝဲဒၣ်တဝံၤလံနီၤ. ပှၤမၤစ့မၤလ့ဝဲဒၣ်ဝံၤတထံၣ်ညါဒီး ပှၤမ့မ့ၢ်လၢကၠီဖိၣ်ဃဲနီၤန့ၣ် အိၣ်က့ၤဝဲဒၣ်နီၤ, မဲာ်တမုာ်နါတမုာ် တၢ်ဒုး ဒီပုၢ်ဝဲၢ်ဒီးအိၣ်ခံဂၤဒီး မၤတသ့မၤတဘၣ်တဲဝဲ သးဒ့မုၣ်တဂၤဒီး ဟဲဒီးလၢမတၤဒုးတၢ်ဆူးတၢ်ဆါလဲၣ် သ့ၣ်ညါဘၣ်ခါကန့ၣ်ဒီး တၢ်တအိၣ်လၢၤ ဝဲအိၣ်ဝဲဒၣ်ဖဲဒၢးနီၤ, အိၣ်လၢဒၢးဒီးဆိကမိၣ်တၢ်တမုာ်လၢၤဘၣ်နီၤ, တၢ်ဒုးအိၣ်ဖဲဒၢးတဲဝဲ ဆိကမိၣ်ဒီးဒ့မုၣ်တဂၤဒီး ပှၤနီၤ ဝဲဆိကမိၣ်ဆိကမိၣ်တၢ်ဒုးတလိၤညါလၢၤဘၣ်နီၤ. ဖဲန့ၣ်ဆၢကတီၢ်ဒီး အဝဲစံၣ်လီၤက့ၤဝဲဒၣ်လၢဒၢးတဖျၢၣ်ပူၤန့ၣ်နီၤ, ဝဲစံၣ်လီၤက့ၤဝဲဒၣ်လၢဒၢးတဖျၢၣ်ပူၤဒီး ဝဲလဲၤအိၣ်က့ၤဝဲဒၣ်ဒ်သိးလၢနတဲလၢဖၠါန့ၣ်နီၤ, လဲၤအိၣ်က့ၤဝဲလၢဖၠါဒီး လဲၤကဲဝဲဒ်သိးကၠီသးန့ၣ်နီၤ, ဒ်သိးသီခါမ့ၢ်ဟးဒီးစိကဒံကဒါဒီး ဟးကၠီန့ၢ်သီခါတၢ်ဖိတၢ်လံၤတမၤတၢ်ယါန့ၣ်နီၤ. ပှၢ်နီၤ ပှၤအိၣ်ဖဲဒူပူၤတဝီပူၤတဒူၣ်န့ၣ် အ့ဟ့ဒီး တဲဝဲတၢ်တီညါတထံၣ် လၢကၠီဖီၣ်ဃဲတၢ်ဟဲဟးလၢကလဲၣ်နီၤ တဲဝဲ, မ့ၢ်အတၢ်လဲၤတၢ်က့ၤဒီးဖဲလဲၣ်နီၤ တထံၣ်ညါန့ၣ် ပှၤလဲၤကွၢ်ကၠူၣ်ဒၣ်န့ၣ်နီၤ ပှၤလဲၤကိး, ဝဲခွါဖိၣ်ဃဲ, ဝဲခွါဖိၣ်ဃဲ, ပှၤ ဝဲန့ၣ်ဒီးတနၢ်ဟူတၢ်ကိးဆၢသီၣ်နီတမံၤဘၣ်နီၤ ပှၤတထံၣ်ညါန့ၣ် ပှၤလဲၤကွၢ်ဒီး ဒီးဒၢးတဖျၢၣ်ဒီးပှၤကူပှၤကညီဒီးတအိၣ်နီတဂၤလၢၤ, ပှၤတထံၣ်ညါဒုးမၤသ့မၤဘၣ်ဘၣ်နီၤ, တၢ်ဒုးမ့ၢ်လဲၤအိၣ်ဒီးဖဲလဲၣ်နီၤ ပှၤတထံၣ်ညါန့ၣ် ဒ်သိးလၢနတဲကၠီဖီၣ်ဃဲန့ၣ်နီၤ, ဝဲအိၣ်ဝဲဒၣ်လၢဖၠါန့ၣ်နီၤ ဝဲအိၣ်အိၣ်အိၣ်ထီၣ်ဘးညီလၢနတဲ 2 နံၣ်ဧါ 3 နံၣ်ဧါယဲနီၤ ဝဲတဲဝဲဖုသီခါန့ၣ် ပှၤဖုသီခါဧၢ တဲဝဲ, သးမိၣ်သးဝဲၤထီၣ်မးလၢတၢ်ဘီယဲလဲၣ်နီၤ, ပှၤမ့မ့ၢ်ဖုသီခါဒီးနီၤ တၢ်ဘီအိၣ်ဖဲန့ၣ်ယံာ်လံဒီး ပှၤဖုသီခါဒီးတတဲပိၢ်တဲအါနီတမံၤဘၣ်နီၤ, ဒီးဖုသီခါတဲအီၤဒီး လိၣ်ဝဲလဲၣ်တဲဝဲ, နမ့ၢ်သးဝဲၤထီၣ်ဒီးနဝဲၤထီၣ်ဒီးနီၤ ဖဲန့ၣ်ဆၢကတီၢ်ဒီးဖုသီခါန့ၣ် ဟ့ၣ်ဝဲၤထီၣ်ဝဲလၢနတဲတၢ်ဘီန့ၣ်နီၤ, ပှၤဒ်သိးလၢနတဲပှၤမၤဘူၣ်မၤဘါလၢဖၠါန့ၣ်ဒီး ပှၤလဲၤဝဲဒၣ်လၢဖၠါန့ၣ် ပှၤထံၣ်ဝဲလၢနတဲကၠီဖီၣ်ဃဲန့ၣ်နီၤ, ဝဲအိၣ်က့ၤဝဲလၢဖၠါအီၤဒီးနီၤ ပှၤထံၣ်အီၤ, ပှၤတဲဝဲ ပတဲအီၤမ့ၢ်န့ၣ်ဖိ, ပှၤလၢပူၤကွံာ်တလါခံလါဒီး ယလဲၤကွၢ်ကၠူၣ်နၤလၢ တဲဝဲလၢနဟံၣ် လၢနဃီဒီး တဲဝဲတထံၣ်နၤလၢၤတဲဝဲ, ဒီးလီၢ်ဝဲနဟဲအိၣ်မးလၢဟီမးတဲဝဲ, တဲဝဲသးဟဲအိၣ်လၢဖၠါဒီးန့ၣ်ညီတဲဝဲ 2 နံၣ် 3 နံၣ်လံတဲဝဲ, အလီၢ်ဝဲကဘၣ်မ့ၢ်ကန့ၣ် ဒီးတၢ်န့ၣ်လၢဒဲမုၢ်တအိၣ်လၢၤဘၣ်ဒီး နဟဲအိၣ်လီၤဒီးနီၤ တဲဝဲလၢသးဒဲမုၢ်တအိၣ်လၢၤဘၣ်ဒီးသးဟဲအိၣ်လီၤ တဲဝဲ, တၢ်ယအိၣ်ဖဲန့ၣ်ဒီး ယဘၣ်ဆိကမိၣ်ဒီး ယဒဲမုၢ်အလီၢ်အကျဲ ပှၢ်နီၤ ယအိၣ်တမုာ်လၢၤဘၣ်တဲဝဲ ခိၣ်ဃိန့ၣ် ယဟဲက့ၤလီၤက့ၤဒီး ယဟဲဝဲၤထီၣ်က့ၤတၢ်ဘီ ယအိၣ်က့ၤဝဲလၢဖၠါနီၤ, ဝဲတဲတဲပှၤ ဒ်သိးလၢနီၤ တၢ်တဲဝဲအဒဲမုၢ်တၢ်န့ၣ်နီၤ ဝဲသံဝဲနီၤ က့ၤဝဲလၢပျုၤတတုၤနီၤ အိၣ်ဝဲလၢတၢ်ဘၢၣ်စၢၤနီၤ ဒဲမုၢ်န့ၣ် ကဲထီၣ်ဝဲလၢနတဲထိၣ်ကံၣ်ဖိတဘ့ၣ်နီၤ ဝဲနီၤ ကဲထီၣ်က့ၤဝဲလၢတၢ်ဖိတၢ်လံၤန့ၣ် ကဲထီၣ်ဝဲလၢထိၣ်ကံၣ်တဘ့ၣ်ဒီး အိၣ်ဝဲဒၣ်ယၤန့ၣ်နီၤ အိၣ်ဒီးဘၣ်ဟးဃုအီၣ်ဝဲအဆိအဆၣ်ဘၣ်မၤဒၣ်ယၤန့ၣ်နီၤ ဒ်သိးလၢနတဲအကၠီန့ၣ်နီၤ ဝဲဝဲတၢ်ဘီတထံၣ်ညါဒီး ဝဲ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  ဝဲတုၤလၢနတဲလၢ သးပှၢ်ဒီးတုၤဝဲလၢအယူၤန့ၣ်နီၤ တၢ်လၢနတဲဖိၣ်ဃဲတၢ်နီၤ တုၤလၢအယူၤတထံၣ်ညါန့ၣ် ပှၢ်နီၤ ထံၣ်ညါဒီး ပှၤမၤဘူၣ်မၤဘါ ပှၤမၤဒီးကနၤနီၤ တထံၣ်ညါန့ၣ် ပှၢ်ဘၣ်တဲကၠီဖိၣ်ဃဲဧၢ နဲဒၣ်တဂၤဒီး နမ့ၢ်က့ၤဒီး နက့ၤဘၣ်လၢကျဲလၢအဂ့ၤကျဲလၢအဘၣ်နီၤ ပှၤဆူတီန့ၢ်အီၤဒီးလၢအဂ့ၤလၢအဝါလီၤနီၤ တၢ်လၢနတဲဖိၣ်ဃဲတၢ်န့ၣ်နီၤ ဒ်သိးလၢကၠီဖိၣ်ဃဲနီၤ ဝဲယူၤတထံၣ်ညါန့ၣ်ဒုး ဝဲက့ၤထီၣ်ဘၣ်ဝဲဒ်သိးလၢ နတဲ လၢမူခိၣ်ဘီမုၢ်တပၤလီၤနီၤ တၢ်လၢအိၣ်လၢဒူလၢခိၣ်ဆၢကတီၢ်န့ၣ်နီၤ ဝဲမ့ၢ်ပှၤတဂၤလၢနတဲမၤတၢ်ဂ့ၤမၤတၢ်ဝါနီၤ ပှၢ်နီၤ တထံၣ်ညါဒုး မ့ၢ်လၢကၠီဒုးနီၤ က့ၤထီၣ်ဘၣ်ဝဲလၢမူခိၣ်ဘီမုၢ်အိၣ်ဝဲဒၣ်ဒ်သိးလၢနတဲ အိၣ်ဝဲလၢ ဒ်သိးတကၠါမ့ၢ်အပျဲၢ်ခီၣ်ထံးန့ၣ်ဒီး အိၣ်ဝဲဒၣ်ကၠါန့ၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢ အဒ့မုၣ်ဟီန့ၣ် ကဲဝဲဒၣ်နတဲထိၣ်ကံၢ်န့ၣ် ဘၣ်အိၣ်ဝဲဒၣ်လၢပှၤခိၣ်ပှၤပူၤဒီး ဘၣ်ဟးဃုအီၣ်ဝဲဆူဆၣ်ယါန့ၣ်နီၤ ဒီပုၢ်ဝဲၢ်ခံဂၤန့ၣ်ဒုးနီၤ တထံၣ်လိာ်သးဘၣ်နီၤ တၢ်တဲဒီးဝဲဖဲနတဲ ဖိၣ်ဃဲအပုၢ်မုၣ်အိၣ်ဖဲပှၢ်တဘ့ၣ်န့ၣ်အပူၤန့ၣ် အခိၣ်အဃၢၤန့ၣ်နီၤ အိၣ်ဒီးဝဲဒၣ်နတဲကစီၤပၤခူဝ့ၢ်တဖျၢၣ်ယဲနီၤ တၢ်လၢကစီၤပၤခူဝ့ၢ်တဖျၢၣ်န့ၣ် ပှၢ်နီၤ လီၤဘီလီၤမုၢ်ဒီးပှၤနတဲသ့တဲတဘၣ်လၢၤဘၣ် ဒီးပျဲၢ်ဖိဘီၣ်ဖိဒုးနီၤ ပှဲၤမးနတဲခူပူၤဝ့ၢ်ပူၤန့ၣ်နီၤ ဒ်သိးလၢနတဲကစီၤပၤန့ၣ် အဖိခွါန့ၣ်အိၣ်ဒီးဝဲဒၣ်သၢဂၤယဲနီၤ အဖိခွါသၢဂၤန့ၣ်ဒုး ဘၣ်ဃးလၢတၢ်ကူဘၣ်ကူသ့ဒုးလၢပှဲၤလီၤနီၤ အဖိခွါသၢဂၤန့ၣ်ဒုး ဘၣ်ဖဲနတဲဝဲဟးက့ၤဝဲဒၣ်လၢ အမိၢ်အပၢ်အိၣ်ဒီးလဲၤမၤလိတၢ်ကူဘၣ်ကူသ့ဒုး တထံၣ်ညါဒုး လၢပှဲၤလၢာ်လံနီၤ လၢပှဲၤန့ၣ် ဝဲဟးက့ၤဝဲဒၣ်န့ၣ်ဒီး ပှၤမ့မ့ၢ်လၢနတဲအဖိတဒါတၢ်န့ၣ် မၤသးတၢ်ကူဘၣ်ကူသ့ဒုးန့ၢ်အါဝဲတကဲးနီၤ မ့မ့ၢ်လၢကၠီခံဂၤဒုးဟးက့ၤဒီး ပှၤ အဝဲန့ၣ်ဒုး ကရီအဲၣ်ဆိလၢအမါလီၤ ကၠီခံဂၤန့ၣ်ဟးက့ၤတုၤထဲပှၤတဲဝဲ တမ့ၢ်ဘၣ်ပၢ်ဧၢ အဒုးပလဲၤမၤလိတၢ်ကူဘၣ်ကူသ့ဒုးတဲဝဲဝံၤလၢာ်လံ ခါကန့ၣ်ဒုးတဲဝဲ မ့ၢ်ယၤဒုးပှၤ မတဂၤမးဟဲမၤယၤကနၢၤလၢၤဘၣ် တထံၣ်ညါဒုးတဲဝဲခါကန့ၣ်ဒုးတဲဝဲ သးကအဲၣ်ဖိသးကအဲၣ်မါလီၤနီၤ အပၢ်တဲအီၤတလိၣ်ဘၣ် တၢ်တခါန့ၣ်ဒုးကွၢ်လၢနကစၢ်သးလီၤတဲဝဲ နမ့ၢ်အဲၣ်ဒီးအဲၣ်တဲဝဲတဘၣ်တၢ်နီတမံၤဘၣ်နီၤ ဒ်သိးလၢအကၠီခံဂၤန့ၣ်ဒီး အဲၣ်မါဝဲတဘျီဃီလီၤနီၤ ပၢ်န့ၣ်နီၤ ဘၣ်တ့ဃုာ်ဝဲတဘျီဃီန့ၣ်နီၤ မ့မ့ၢ်လၢတဒါတၢ်န့ၣ်ဒုးတအဲၣ်မါဒံးဘၣ်နီၤ တထံၣ်ညါန့ၣ် အဝဲတ့ဃုာ်ဝဲဖျီဃုာ်ဝဲဒၣ်လၢနတဲကကနၤနၤနီၤ တုၤလၢတ့ဃုာ်ဖျီဃုာ်ဝဲဒၣ်ဝံၤတထံၣ်ညါန့ၣ်ဒုး ဒ်သိးလၢနတဲ အကၠီခံဂၤန့ၣ် က့ၤအိၣ်က့ၤဝဲဒၣ်ဒီးအဖိဒီးအမါန့ၣ်နီၤ အဖိတဒါန့ၣ်နီၤ ဘၣ်အိၣ်တ့ၢ်က့ၤဝဲဒၣ်ဒီးအပၢ်န့ၣ်နီၤ အဖိတဒါဒုးအိၣ်တ့ၢ်က့ၤဝဲဒၣ်တဂၤဒီး ဘၣ်တနံၤန့ၣ်ဒုး ဘၣ်ဒီးဒ်သိးလၢတၢ်ကၢၣ်တၢ်ကျူသးယါဒီး ဝဲတဲဒၣ်ပၢ်န့ၣ် ပှၤပၢ်တမ့ၢ်ဘၣ်တဲဝဲ တၢ်တနံၤညါဒီး သးအိၣ်ယၤဒီးတၢ်ကၢၣ်တၢ်ကျူသးသးဒိၣ်လဲၣ်နၤတဲဝဲ ဒီးဘၣ်လဲၣ်နၤဖိသဒါတဲဝဲ, သးအိၣ်ယၤဒီးသးမုၢ်သးဟးလိာ်ကွဲမးလၢတဲဝဲလၢပှၢ်ခိၣ်လၢပှၢ်ပူၤယံၤ နီတဖျၢၣ်ဖိနၤတဲဝဲ, ဒီးပၢ်တဲအီၤဒီးဟးဒုးတဲဝဲ အလိၣ်တၢ်နီတမံၤဝဲလဲၣ်နၤဖိသဒါတဲဝဲ ပှၤတဲဝဲပၢ်န့ၣ် မ့မ့ၢ်ယၤန့ၣ်ခဲမုၢ်ဆ့ၣ်ဒီး ယကလဲၤဟးနီတဖျၢၣ်နၤတဲဝဲ, လဲၤနီတသီခံသီဘၣ်လဲၣ်ဖိသဒါ တဘၣ်တၢ်နီတမံၤဘၣ်နီၤ, လၢမုၢ်ဆ့ၣ်ဒီးပှၤတထံၣ်ညါန့ၣ် တချုးလၢဝဲလဲၤဟးဒံးဘၣ်န့ၣ် အပၢ်န့ၣ်ဟ့ၣ်လီၤဝဲလၢနတဲ ဘီဖးထီတဘ့ၣ်နီၤ, ပၢ်ဟ့ၣ်လီၤဘီဖးထီတဘ့ၣ်န့ၣ်အ့ၣ် ကဲဖိသဒါ အအံၤဒီး နမ့ၢ်လဲၤဟးလၢပှၢ်ခိၣ်လၢပှၢ်ပူၤဒီးတဲဝဲ, လဲၤကၠီဒီးဘီတဘ့ၣ်တဲဝဲ, ကိးန့ၢ်ဒီးနပျဲၢ်နီၣ် 15 ဂၤတဲဝဲ, ပှၤနီၤဖဲန့ၣ်ဆၢကတီၢ်န့ၣ် အပၢ်န့ၣ်ကိးန့ၢ်ဝဲဒီးပျဲၢ်ဖိတဘီဖိန့ၣ်နီၤ 15 ဂၤ ဒီးကစၢ်ဒီး 16 ဂၤန့ၣ်နီၤ, တဲဝဲပၢ်န့ၣ် ပှၤပၢ် မ့ၢ်သးကလဲၤကဘၣ်ပှဲၤနံၤပှဲၤသီလၢဒီး သးတယာ်တဘၣ်ဘၣ်တဲဝဲ, ခိးကွၢ်လၢသးလဲၤဒၣ်မ့ၢ်ကၠီဒုဒီး သးမ့ၢ်ဘၣ်ဟးက့ၤမးဒီးသးကဟးက့ၤ, အပၢ်တဲအီၤတလိၣ်ဘၣ်, တထံၣ်ညါန့ၣ်ဒီး အဝဲဃိးလီၤဒၣ်ဒီးပျဲၢ်ဖိတဘီဖိဒီးနီၤ, အဝဲလဲၤဝဲန့ၣ်နီၤ, ဝဲလဲၤလဲၤတထံၣ်ညါဒီးခီလီၤပှၢ်ဖးဒိၣ်ဝံၤလံနီၤ, လဲၤလဲၤလဲၤပှၢ်နီၤ, ဘၣ်ဃးလၢဝဲနုာ်လီၤပှၢ်တဘ့ၣ်န့ၣ်နီၤ, ဘၣ်ဃးလၢတၢ်ဖိတၢ်လံၤဒီးတအိၣ်ဝဲနီတမံၤဘၣ်နီၤ, အ့ဟ့ဒီးတဲဝဲပျဲၢ်ဖိဘီဖိတၢ်ဒီး ပဟဲညီလၢပှၢ်တဘ့ၣ်ပူၤဒီး တၢ်တအိၣ်နီတမံၤလဲၣ်နၤတဲဝဲ, ပှၢ်နီၤ တထံၣ်ညါဒီး မၤသ့မၤဘၣ်ဒီးပတကျၢၤယဘၣ်တဲဝဲ ကစၢ်စီၤပၤဖိခွါ, တၢ်လီၢ်တၢ်ကျဲကျါဒုနီၤ တနၢ်ဟူတၢ်သီၣ်တၢ်သဲနီတမံၤလဲၣ်နၤနီၤ, တထံၣ်ညါန့ၣ် မၤတဘၣ်ဘၣ်နီၤ ဝဲအိၣ်ဒီးဝဲန့ၣ် အိၣ်အိၣ်ဒီးစဲလဲၤဒီးလၢတၢ်လီၢ်ဂၤတတီၤဒီးနီၤ, တတိၤတၢ်နီတမံၤဘၣ်နီၤ ဟးဝဲဒၣ်ဒီးထီၣ်ဘးညီလူၢ်တဲ ဒီဒီနွံယဲနီၤ, ထီၣ်ဘးလၢဒီဒီနွံတထံၣ်ညါဒီး မၤသ့မၤဘၣ်တဘၣ်နီၤ ဝဲဒီးပှၢ်နီၤ, အဲၣ်ဒိးအီၣ်တၢ်ဒီးတအီၣ်ဘၣ်နီၤ တထံၣ်ညါဒီး ဝဲမၤတဘၣ်ဘၣ်တထံၣ်ညါန့ၣ်နီၤ, ဝဲယိၤထီၣ်ဝဲအဘီလၢ နတဲဒ်သိးလၢတၢ်ဖးဖီန့ၣ်နီၤ, ဝဲယိၤထီၣ်ဝဲအဘီလၢတၢ်ဖးဖီဒီးတဲဝဲဒၣ်နီၤ, ယဲ အအံၤဒုးခါကန့ၣ်နီၤ သးသးဝံၤလီၤဒိးအီၣ်တၢ်ဒိၣ်မး, တဲဝဲအအံၤဒုး ပှၤကညီလၢ တဲဝဲ မ့ၢ်ဟဲမၤစၢၤယၤနီၤ မ့ၢ်ဟဲဖီၣ်ယဘီတၢ်ဒီး မၤတဘၣ်ဘၣ်တဲဝဲ, ယမ့ၢ်ဘၣ်အဲၣ်ဒိးသ့ဒီး ယကအဲၣ်အီၤဒၣ်ဝဲနီၤ, တထံၣ်ညါန့ၣ်နီၤ ဝဲယိၤထီၣ်ဝဲဒၣ်အဘီတဘ့ၣ်ဒီး အဘီတဘ့ၣ်န့ၣ် ယူၤထီၣ်ဝဲန့ၣ်နီၤ, အဘီတဘ့ၣ်န့ၣ် ယူၤထီၣ်ဝဲတထံၣ်ညါန့ၣ်နီၤ လီၤဆဲးဝဲဒ်သိးလၢနတဲ ပှၢ်လၢအဂၤတဘ့ၣ်ယဲနီၤ, လီၤဆဲးဒၣ်လၢပှၢ်လၢအဂၤတဘ့ၣ်အီၤဒီး ပှၤတထံၣ်ညါန့ၣ် တဲဝဲပျဲၢ်ဖိဘီဖိ, အအံၤဒုးတဲဝဲ လဲၤဃုသးဘီတဘ့ၣ်န့ၣ်ထံၣ် တဲဝဲ သုမ့ၢ်ထံၣ်လၢတၢ်ဖိတၢ်လံၤဟဲတမံၤဂ့ၤတမံၤဂ့ၤန့ၣ် ဟဲက့ၤတဲဘၣ်သးတဲဝဲ, တထံၣ်ညါဒီးပျဲၢ်ဖိဘီဖိန့ၣ် လဲၤဃုဝဲဒၣ်န့ၣ်နီၤ, ဃုဒီးဃု ဃုဒီးဃု ပှၢ်နီၤ, ဃုဒီနံၤဒီးဃုတဘၣ်ဘၣ်နၤနီၤ, အ့ဟ့နီၤ ဟဲက့ၤတဲဝဲ တဲကစၢ်စီၤပၤဖိခွါန့ၣ် ပှၢ်တမ့ၢ်ဘၣ် တဲဝဲကစၢ်စီၤ ပှၢ်တမ့ၢ်ဘၣ် တဲဝဲကစၢ်စီၤပၤဖိခွါ ပဃုန့ၢ်နၤဒီးဒီနံၤလံ တဲဝဲဃုတဘၣ်ဘၣ်နဒၣ်အံၤ, မ့ၢ်လဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်ဒီး ပတယာ်ဘၣ်ဝဲလဲၣ်တဲဝဲ, အပှၢ် သုဘၣ်ဟးဃုပျးဘၣ်လၢတၢ်လီၢ်ကိးတီၤ, ဘၣ်ဃးလၢတၢ်လီၢ်ကိးတီၤဒဲးဒီးတဲဝဲ, သုဃုဝဲတၢ်ခိၣ်တၢ်ဃၢၤလၢဒုးသုထံၣ်ဝဲလဲၣ်တဲဝဲ, မ့ၢ်ဆ့ၣ်ထီၣ်ဒီးန့ၣ် အပျဲၢ်ဖိဘီဖိန့ၣ်ဒီး လူၤဃုဒီးဝဲဒၣ်န့ၣ်နီၤ, လူၤဃုဒီးလူၤဃု လူၤဃုဒီးလူၤဃု ပှၢ်နီၤ, ဃုတဘၣ်ဘၣ်နၤနီၤ, အ့ဟ့တၢ်ဒီးမုၢ်ကဘၣ်လီၤဒီး ထံၣ်ညါန့ၣ် ဝဲဃုဃုဃုပှၢ်, ဝဲထံၣ်ဒၣ်လၢနီၤ တၢ်လီၤဆဲးဒၣ်လၢနတဲတၢ်ပျီဖိတကွဲးဖိယဲနီၤ, ဘၣ်ဃးတၢ်ပျီတဝီဖိန့ၣ်နီၤ, အ့ အဘီဘ့ၣ်ဒီး လီၤဆဲးဝဲဃဲနီၤ, လီၤဆဲးဒၣ်ဖဲန့ၣ်ဃဲဒီး ထိၣ်ကံၣ်တဘ့ၣ်န့ၣ် ဟဲကၠီၣ်လီၤဝဲလၢ နတဲအဘီခိၣ်ထီၣ်န့ၣ်နီၤ, အ့ဟ့ဒီးတၢ်ဒီး ယကစၢ်စီၤပၤတဲဝဲဒၣ်ပှၢ်နီၤ ပှၤကညီလၢ မ့ၢ်ဟဲဖီၣ်ဘူးယဘီ မ့ၢ်ဟဲအိၣ်လၢယဘီခိၣ်ဒီး ကအဲၣ်ဒိးဒီးပှၤ တၢ်ဒီးတမ့ၢ်မ့ၢ်ပှၤကူပှၤကညီဘၣ်မးလၢနတဲထိၣ်ကံၣ်ဖိတဘ့ၣ်ယၤလဲၣ်တၢ်, တထံၣ်ညါန့ၣ် ဝဲက့ၤဝဲလၢကစၢ်စီၤပၤဖိခွါအိၣ်န့ၣ်နီၤ, ဝဲက့ၤ က့ၤ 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 က့ၤတုၤတထံၣ်ညါန့ၣ်နီၤ တဲဝဲကစၢ်စီၤပၤဖိခွါန့ၣ် ပှၢ်တမ့ၢ်ဘၣ် တဲဝဲကစၢ်စီၤပၤဖိခွါဧၢ, နဘီဒီးပထံၣ်လံ တဲဝဲ အအံၤဒီး လၢနဘီအခိၣ်န့ၣ် တဲဝဲ ဟဲကၠီၣ်လီၤလၢ တဲဝဲထိၣ်ကံၣ်ဖိတဘ့ၣ် တဲဝဲ, တဲဝဲထိၣ်ကံၣ်ဖိအထိၣ်ကၢ်ဖိအသ့ၣ်ညါလၢၤဘၣ်, တုၤလၢမ့ၢ်ဟဲအိၣ်လၢယဘီခိၣ်ထီၣ်ဝဲန့ၣ် ကဘၣ်မ့ၢ်ပှၤတဂၤန့ၣ်ဒီး ကဘၣ်မ့ၢ်ဒ်သိးလၢ ယတၢ်ဟဲဝံယတၢ်ဃုထၢအီၤလီၤ တဲဝဲ ခါကန့ၣ်ဒီး တဲဝဲလဲၤဟ့ၣ်န့ၢ်ယၤနီၤ, တထံၣ်ညါန့ၣ်ဒီး အဝဲလဲၤဟ့ၣ်န့ၢ်ပျးဝဲနတဲကစၢ်စီၤပၤဖိခွါန့ၣ်နီၤ, ဝဲလဲၤဟ့ၣ်န့ၢ်ပျးဝဲနတဲကစၢ်စီၤပၤဖိခွါ တထံၣ်ညါန့ၣ်ဒီး ကစၢ်စီၤပၤဖိခွါန့ၣ်ကွၢ်ဒၣ်ပှၢ် မ့ၢ်ညီတပှၢ် တၢ်မ့ၢ်ညီတပှၢ်တၢ်နီၤ တၢ်ဒီး ကဲ အအံၤဒုး တဲဝဲသးကလဲၤဖီၣ်န့ၢ်က့ၤသးဘီလီၤနီၤ, ဝဲလဲၤဖီၣ်န့ၢ်က့ၤဝဲဒၣ်ဘီတဘ့ၣ်န့ၣ်ဒီး ပှၢ်တထံၣ်ညါဒီး ဝဲဖီၣ်န့ၢ်က့ၤဝဲဒၣ်ဒီးထိၣ်ကံၣ်ဖိတဘ့ၣ်န့ၣ် ထံၣ်ညါန့ၣ်ဒီး ဝဲဟးက့ၤဝဲန့ၣ်နီၤ, ဝဲဟးက့ၤ ဟးက့ၤ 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 အိၣ်ဒၣ်ဖဲန့ၣ်တဲ ပှၢ်ဖိတကွဲးန့ၣ်နီၤ, ဝဲဟးက့ၤအိၣ်ဒၣ်ဖဲပှၢ်ဖိတကွဲးန့ၣ်ဒီး ပှၢ်ဝဲတဲဝဲအပျဲၢ်ဖိဘီဖိန့ၣ်နီၤ, ကဲ အအံၤဒုးက့ၤတဲဘၣ်လၢ တဲဝဲယမိၢ်ယပၢ်န့ၣ်, ဘၣ်ဒီးယၤဒုး ဘၣ်ဃးလၢအခူဝ့ၢ်ဒုး ဒုးတက့ၢ်လၢၤဘၣ်နီၤ, တၢ် ယန့ၢ်ထီၣ်ဒီးယမါတဂၤဒုးနီၤ တမ့ၢ်ပှၤကူပှၤကညီဘၣ်, ကဲယၤလၢထိၣ်ဖိတဘ့ၣ်လီၤ တဲဝဲ, က့ၤတဲဘၣ်န့ၢ်ယၤကန့ၣ် တဲဝဲ, အအံၤဒုးတဲဝဲ ယကအိၣ်က့ၤဖဲပှၢ်တဘ့ၣ်အပူၤဒီး ယကအိၣ်က့ၤဒီးယမါဖဲလီၤ တဲဝဲ, တထံၣ်ညါဒုးပှၢ်နီၤ ပျဲၢ်ဖိဘီၣ်ဖိဒုးမၤတဘၣ်ဘၣ် တဲဝဲ, မ့ၢ်ဘၣ်က့ၤတဲန့ၢ်နၤဒီး က့ၤတဲန့ၢ်နၤ တဲဝဲကစၢ်စီၤပၤ တထံၣ်ညါဒီး ဝဲဟူးထီၣ်ဒီးဝဲက့ၤဝဲန့ၣ် အပျဲၢ်ဖိတဆံဂၤန့ၣ် အဝဲက့ၤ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 နီၤ ပမ့ၢ်တဲလီၤလၢအဖုၣ်တကပၤဒီးနီၤ, က့ၤဝဲတုၤလၢနတဲကစီၤပၤခူဝ့ၢ်န့ၣ်နီၤ, က့ၤတုၤတထံၣ်ညါဒီးပှၢ်နီၤ ကစၢ်စီၤပၤန့ၣ် ကးဒီးဖဲလဲၣ်နီၤ တဲဝဲ, ပျဲၢ်ဖိဘီၣ်ဖိ သုလဲၤလီၤဒီးထီၣ်ဘးညီလၢ ဒီဒီနွံညါဒီး ဒီးသုဟဲက့ၤဒီး တဲဝဲယဖိခွါရၤမး တဲဝဲသုလဲၤပာ်ဖျီၣ် နဖိခွါဒီးပကတဲနၤလိၤလိၤလီၤ ကစၢ်စီၤပၤဧၢ, တဲဝဲဒၣ်ဘၣ်ဃးလၢနခူနဝ့ၢ်ဒီး အဝဲတဟဲက့ၤလၢၤဘၣ် တဲဝဲ တဘၣ်လဲၤနၤ တဲဝဲတဟဲက့ၤ, အလါ, မ့ၢ်သုမၤသံညီယဖိခွါဒီးမ့ၢ်ဝဲလဲၣ်နၤ တဲဝဲ တမ့ၢ်ဘၣ် တဲဝဲ နဖိခွါန့ၣ်ဒီးခဲကနံၣ်န့ၣ် အဝဲအဲၣ်ဝဲအမါန့ၣ်လၢထိၣ်ကံၢ်န့ၣ် တဲဝဲ, ဝဲအဲၣ်ဝဲအမါလၢထိၣ်ကံၢ်ဒီး မၢဟဲက့ၤဒၣ်က့ၤဒီးနီၤ တဟဲက့ၤလၢၤဘၣ် တဲဝဲ ခဲကနံၣ်ဒီး ပှၢ်နီၤ, အမ့ၢ်ယၤ တဲဝဲ သုတဲလံၣ်ဒၣ်သုဟဲက့ၤတဲကြီတၢ် တဲဝဲ, အမ့ၢ်တပှၢ်တၢၢ်လီၤ တဲဝဲ ကစၢ်စီၤပၤ တမ့ၢ်လၢပလံၣ်အီၣ်နၤဘၣ် တဲဝဲ, ပဟဲက့ၤတဲနၤဒုးတၢ်မ့ၢ်တၢ်တီလီၤနီၤ. ပှၢ်တထံၣ်ညါဒီး ကစၢ်စီၤပၤဒီး ပှၢ်ဆိကမိၣ်လီၤသးဒီး မၤတဘၣ်ဘၣ် တၢ်အံၤဒီး, မ့ၢ်သးပျဲၢ်ဟဲက့ၤတဲတၢ်ဒီး မ့ၢ်တၢ်မ့ၢ်တၢ်တီဧါဒီး ပှၢ်နီၤ တယာ်ဝဲတဘၣ်ဘၣ် တဲဝဲ, တၢ်မ့ၢ်အိၣ်ဖဲန့ၣ်ဒီး အိၣ်ဒၣ်ဝဲ တဲဝဲ တဘၣ်တၢ်နီတမံၤဘၣ်. တထံၣ်ညါန့ၣ် ဒ်သိးလၢနတဲကစၢ်စီၤပၤန့ၣ် ပှၢ်, တၢ်အံၤဒီး ယကဘၣ်မၤကွၢ် တဲဝဲ သးဒဲမုၣ်တဒူၣ်ဒီး တၢ်အိၣ်သးတစဲးဖိဝဲနီၤ. ဘၣ်တဂီၤန့ၣ်နီၤ ဝဲတဲဝဲပျဲၢ်ဖိဘီၣ်ဖိန့ၣ် ကဲ, နဲဒၣ်ဒုးလဲၤတဲဘၣ်န့ၢ်ယၤလၢ တဲဝဲယဖိတဒါန့ၣ်, မ့မ့ၢ်လၢအပျဲၢ်ဃၣ်ဃၢၤဒိၣ်န့ၣ် လဲၤတဲဘၣ်န့ၢ်ယၤလၢ တဲဝဲသးဒဲလၢအအိၣ်လၢခိပူၤဝ့ၢ်ပူၤလၢဃၣ်ဃၢၤခံဂၤန့ၣ် တဲဝဲနီၤ. ပှၢ်ဒ်သိးလၢနတဲ ဖိတဒါပျဲၢ်ဘီၣ်ဒုးနီၤ လဲၤတဲဘၣ်ဝဲဒ်သိးလၢနတဲ အဖိတဒါန့ၣ်နီၤ တမ့ၢ်ဘၣ် တဲဝဲ ကစၢ်စီၤပၤဖိခွါဧၢ, အအံၤဒုးတဲဝဲ မၤတဘၣ်ဘၣ် တဲဝဲ, ခဲကနံၣ်ဒုး ဘၣ်ဃးလၢတဲဝဲ နပၢ်န့ၣ်နီၤ ပှၢ်ကမၢလၢနမါန့ၣ်ဘၣ်ဒီး ကဘၣ်ထံၣ်န့ၢ်အီၤလၢတဲဝဲဒ်သိး ကဘၣ်ထါန့ၢ်အီၤလၢဒ်သိးနတဲလၢ ယၢ်န့ၣ်တဘ့ၣ် တဲဝဲ, ပှၢ်ဒီး က့ၤတဲဘၣ်သးပၢ်န့ၣ်န့ၣ် တဲဝဲ တၢ်သးမါဒီး တမ့ၢ်လၢကဲပှၤကူပှၤကညီန့ၣ် ကဲလၢထိၣ်ဖိတဘ့ၣ်လီၤဒီး ကထါညီလၢယၢ်ဒီဒီဘ့ၣ်ဒီး ပှၢ်ဘၣ်ဒီးထါဝဲတန့ၢ်ဘၣ် တဲဝဲ က့ၤတဲဘၣ်န့ၣ်, တဲဝဲ ထါမ့ၢ်တန့ၢ်ဘၣ်ဒီး ဘၣ်ဃးလၢ နမါဒီး နပၢ်ဒီးကမၤသံနၤလီၤ တဲဝဲ, တဲဝဲမၤတဘၣ်ဘၣ် က့ၤတဲဘၣ်န့ၣ်, မ့ၢ်မၤသံဒီးမၤသံဝဲန့ၣ်နီၤ. တထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ်ဟဲက့ၤဝဲန့ၣ်နီၤ, ဟဲက့ၤ ဟဲက့ၤ ဟဲက့ၤတုၤဝဲလၢနတဲကစၢ်စီၤပၤအအိၣ်န့ၣ်နီၤ, ဟဲက့ၤတဲဘၣ်ဝဲဒၣ်နတဲကစၢ်စီၤပၤန့ၣ် ပှၤတမ့ၢ်ဘၣ်နီၤ တဲဝဲ ကစၢ်စီၤပၤဧၢ ဘၣ်ဃးလၢနဖိတဒါဒီး တဲဝဲ ဘၣ်ဃးလၢနကမၤကွၢ်တၢ်ဒီး ဒ်သိးလၢနမၢအထါ ဒ်သိးယၢ်ဒီး ပှၢ်ဘၣ်ဒီးထါဝဲတသ့ဘၣ် တဲဝဲ, ထါဝဲကဘၣ်သ့ တဲဝဲ, ထါဝဲတသ့ဘၣ်ဒီးတသ့ဘၣ် လၢအနီၢ်ခံဂၤမးဒီးထါဝဲသ့ဒီး အဝဲန့ၣ်ဒီး တၢ်ထါဝဲကဘၣ်သ့ တဲဝဲ, အအံၤဒုး လဲၤတဲဘၣ်ကဒီးတဘျီလီၤ တဲဝဲ, သးကဟ့ၣ်လီၤတၢ်ဆၢကတီၢ်ဒီးတနွံလီၤ တဲဝဲ, ခီတုၤလၢတနွံမ့ၢ်ပှဲၤဒီးမ့ၢ်တဝံၤဧါဒီး ယကမၤသံဝံၤအီၤလီၤနီၤ. ပှၢ်နီၤ တထံၣ်ညါန့ၣ် အပျဲၢ်ဖိလၢအဲၣ်ဘၣ်သ့ၣ်တဖၣ်ဒီးနီၤ မၤတဘၣ်ဘၣ်နီၤ လဲၤတဲဘၣ်ဝဲနတဲကစၢ်စီၤပၤအဖိတဒါန့ၣ်နီၤ ဝဲလဲၤလဲၤတုၤဝဲန့ၣ် ဘါလီၤဝဲကစၢ်စီၤပၤဖိတဒါန့ၣ်, မၤတဘၣ်ဘၣ် အအံၤဒီးတဲဝဲ ကစၢ်စီၤပၤဧၢနီၤ, နပၢ်ဒီးနီၤ ကဟ့ၣ်နၤတၢ်ဆၢကတီၢ်ဒီးတနွံဂီၢ်လီၤ တဲဝဲ, တုၤလၢတနွံမ့ၢ်ပှဲၤဝဲန့ၣ်နီၤ ထါဝဲမ့ၢ်တဝံၤဘၣ်ဒီးနီၤ ဘၣ်ဃးလၢတဲဝဲနၤဒီးနမါဒီးကမၤသံဝဲဒၣ်လီၤ. တလိၣ်ဘၣ် တဲဝဲ, မ့ၢ်မၤသံဒီးမၤသံဒၣ်ဝဲနီၤ တၢ်ပဒီမိၢ်ဝၤခံဂၤဒီး ကမ့ၢ်လၢပတၢ်ဟဲဝံပတၢ်ဟဲကၠီတဂ့ၤဘၣ်လီၤ တဲဝဲ, မ့ၢ်မၤသံဝဲဒၣ်န့ၣ် က့ၤတဲဘၣ်န့ၣ်နီၤ, ဘၣ်ဃးလၢယၢ်ဒီးထါဝဲတသ့ဘၣ်နီၤ. တထံၣ်ညါန့ၣ်ဒီး တၢ်ဟူးထီၣ်ဒီးတၢ်က့ၤတဲဘၣ်ဝဲအီၤန့ၣ်နီၤ, တၢ်က့ၤတဲဘၣ်ဝဲ ဒ်သိးလၢနတဲကစၢ်စီၤပၤန့ၣ် ပှၢ်တဲဝဲ ကစၢ်စီၤပၤဧၢ မၤတဘၣ်ဘၣ် နဖိတဒါဒီး တဲဝဲ, မ့ၢ်မၤသံဒီးမၤသံ တဲဝဲ တဘၣ်တၢ်နီတမံၤဘၣ်နီၤ. ပှၢ်နီၤ အပၢ်ဒီးနီၤ တဲဝဲလၢမၤသံလီၤနီၤ လၢသးပူၤဒီးအဖိတဒါန့ၣ်ဒီး အဲၣ်ဝဲဒိၣ်မးနီၤ. ဒ်သိးလၢနတဲ အဖိတဒါအမါန့ၣ်နီၤ ထိၣ်ကံၢ်ဖိတဘ့ၣ်န့ၣ်နီၤ, ဘၣ်တနံၤန့ၣ်ဒုး ဝဲလဲၤယူၤဝဲဒၣ်လၢ နတဲပှၢ်တဘ့ၣ်န့ၣ်အပူၤန့ၣ်နီၤ, ဝဲလဲၤယူၤဝဲဒၣ်လၢပှၢ်တဘ့ၣ်န့ၣ်အပူၤဟီန့ၣ် ပှၢ်ဒ်သိးလၢအကၠီန့ၣ် ကဲဝဲ ဒ်သိးလၢတကးမ့ၢ်အပျဲၢ်ခီၣ်ထံးယါန့ၣ်ဧါဒီးနီၤ, ဝဲယၢၤထီၣ်ဘၣ်ဝဲအကၠီန့ၣ် ပှၤကၠီဧၢ တဲဝဲ ခါကန့ၣ်ဒုး တဲဝဲ ယလီၤဘၣ်တၢ်ကီတၢ်ခဲ အအံၤဒုးမၤတဘၣ်ဘၣ် တဲဝဲ, လၢယအိၣ်မူလၢဒူလၢခိၣ်အဆၢကတီၢ်ဒီး ယတဟးမၤဘူၣ် ယတမၤဘူၣ် ယတမၤတီၢ်ဘၣ် ဒီးခါကန့ၣ်ဒီး ယကက့ၤလၢ ဒ်သိး ဒ်သိးလၢပျုၢ်ဧါဒီးယက့ၤတုၤတဲဝဲ, ယဘၣ်အိၣ်ခိးဝဲဒၣ်ဖဲပှၢ်ဖးဒိၣ်တဘ့ၣ်အပူၤဒီး ယဘၣ်ကဲထီၣ်ဝဲထိၣ်ကံၢ်တဲဝဲ. ပှၢ်ဒ်သိးလၢအကၠီန့ၣ် တၢ်တဲအီၤ ပှၤတဘၣ်နီတမံၤဘၣ် ဒဲမုၣ်, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီး ကၠီဒီး မၤစၢၤနၤသ့လီၤ. ဒ်သိးလၢနတဲအကၠီန့ၣ်နီၤ တဲဝဲဒ်သိးလၢတကၠါမ့ၢ်ဒီးပှၢ်တဲဝဲကစၢ်ဧၢ, အအံၤဒုး ယဒ့မုၣ်တဂၤဒုးအိၣ်ဖဲပှၢ်တဘ့ၣ်အပူၤဒီး ခါကန့ၣ်ဒုးလီၤဘၣ်တၢ်ကီတၢ်ခဲတဲဝဲ, ခါကန့ၣ်ဒီးအဝဲဟဲဃ့ဝဲတၢ်မၤစၢၤန့ၣ်လၢယအိၣ်န့ၣ်နီၤ ပှၢ်မ့ၢ်နမၤစၢၤယၤကသ့ယၤဒီး အတၢ်မၤစၢၤန့ၣ် တဲဝဲအလိၣ်ဘၣ်ညီမတၤဒုလဲၣ်နၤတဲဝဲ, အတၢ်မၤစၢၤဒုးတမ့ၢ်ဘၣ် ခါကန့ၣ်ဒုး အမံၤပှၢ်န့ၣ် မၢထါဝဲလၢနတဲ ယၣ်န့ၣ်တဘ့ၣ် တဲဝဲ ယၣ်တဘ့ၣ်န့ၣ်ဒုး ပှၤကဘၣ်ကျၢၢ်ဝဲအမံၤပှၢ် အနူန့ၣ်ဒုး ပှၤလၢဘၢဆွံးဒီဖျၢၣ်လီၤ တဲဝဲ, မ့ၢ်တဘၢဘၣ်ဒုးနီၤ အမံၤပှၢ်န့ၣ်ကမၤသံအီၤလီၤနီၤ. ဖဲန့ၣ်ဆၢကတီၢ်ဒီးပှၤ တကၠါမ့ၢ်န့ၣ် တဲဃီၤဝဲကၠီဖိၣ်ဃဲန့ၣ် တဘၣ်တၢ်နီတမံၤဘၣ်, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် တဲဝဲယမၤစၢၤအီၤသ့ဒၣ်တၢ်လီၤနီၤ. တထံၣ်ညါဒီး ဝဲတဲဝဲဒ့မုၣ်န့ၣ် ဒ့မုၣ် တဘၣ်တၢ်နီတမံၤဘၣ်တုၤလၢ အခ့အခါမ့ၢ်ဘၣ်ဒီးတဲဝဲ တလိၣ်ကိၢ်ဘၣ် ဘၣ်ဃးလၢ ယၣ်န့ၣ်ဒုးနကန့ၢ်ဘၣ်လီၤ. တထံၣ်ညါန့ၣ် အဝဲစံးဘျုးစံးဖှိၣ်ဝဲကၠီန့ၣ်နီၤ, စံးဘျုးစံးဖှိၣ်ဃုာ်ဝဲဒၣ်ဒီးနတဲတကၠါမ့ၢ်န့ၣ် ပှၢ်နီၤ တဲဝဲ ပှၤကၠီဧၢ မ့တမ့ၢ်လၢနၤဘၣ်ဒီး အအံၤဒုး မၤတသ့မၤတဘၣ်ဘၣ် ခါကန့ၣ်ဒီးနဲဒၣ်တဂၤဒီးနမၤစၢၤယၤသ့ဒီး တဲဝဲ နဟးက့ၤအိၣ်ဒၣ်က့ၤလၢပျုၤကီၢ်လၢပၤသ့ၣ်န့ၣ် နမၤစၢၤယၤသ့ဒီး တဲဝဲ အကၠီတဲန့ၣ်နီၤ တဘၣ်တၢ်နီတမံၤဘၣ် ဒ့မုၣ်ဧၢနီၤ. တထံၣ်ညါန့ၣ် အဝဲတဲတဲဒၣ်ဒီး အဝဲဟးက့ၤဝဲန့ၣ်နီၤ, အဝဲဟးက့ၤဟးက့ၤယူၤတုၤဝဲလၢနတဲလၢ အဝၤအိၣ်ဒီးပှၢ်ဒီးအဝၤကၠီ တဲဝဲမုၣ်ပှၢ်နလဲၤဖဲလဲၣ်နီၤ, တဲဝဲသးလဲၤဟးလၢပှၢ်တဘ့ၣ်န့ၣ်အပူၤန့ၣ်လီၤ. ဒ်သိးလၢအဝဲလဲၤလၢအကၠီအိၣ်န့ၣ်နီၤ, အမ့ၢ်မၤကဲထီၣ်သးလၢပှၤကညီန့ၣ်န့ၣ်မး တမ့ၢ်ဒၣ် ဝဲကဲထီၣ်န့ၢ်သိးတကၠိဖိတလီၢ်ဖိဘၣ်န့ၣ် ဝဲကဲထီၣ်ကဒီးဒ်သိးလၢ နတဲထိၣ်လီၤနီၤ. တထံၣ်ညါန့ၣ် ဝဲဟဲက့ၤတဲဝဲဒၣ်အဝၤယါန့ၣ်နီၤ, လၢနတဲမုၢ်နၤဃီန့ၣ်နီၤ အဝၤန့ၣ်နီၤ မံမီၢ်ဝဲဒၣ်ယဲနီၤ, အဝၤန့ၣ်ဒုးမံမီၢ်ဝဲဒၣ်န့ၣ် ပှၢ်နီၤ မံမီၢ်ဝဲဒၣ်လၢတကၠါမ့ၢ်န့ၣ် တၢ်ဟဲလီၤဟ့ၣ်အီၤယၣ်တဘ့ၣ်နၤနီၤ, တၢ်ဟဲလီၤဟ့ၣ်အီၤယၣ်တဘ့ၣ်န့ၣ်ဒီး တၢ်ဟဲထီၣ်ပာ်နၤလၢနတဲလၢဒဲပူၤန့ၣ်နီၤ, ဝဲမံမီၢ်မံမီၢ်အ့ဟ့ဒီးနီၤ အဝဲနီၣ်ညီသးဒီး ဝဲနီၣ်သးဒီးတၢ်ဒုးမ့ၢ်တၢ်မံမီၢ်တၢ်နီၢ်ကီၢ်ဒီးတယာ်ဘၣ်ဘၣ်လဲၣ်နၤ, တထံၣ်ညါဒီးဝဲနီၣ်သးဒီးပှၢ်နီၤ ပကတဲအမါဒီးတဲဝဲတသ့နီၤ, အဝဲအိၣ်ခိးတုၤဝဲလၢမုၢ်ဝါန့ၣ်, ဝဲအိၣ်ခိးတုၤဝဲလၢမုၢ်ဝါတထံၣ်ညါန့ၣ် လၢဒဲပူၤဒုးအိၣ်ဒီးဒီးတဲယၣ်ဖးဒိၣ်တဘ့ၣ်ပှၢ်တၢၢ်နၤနီၤ, ပှၢ်နီၤ, တၢ်ဒုးအံၤ မ့ၢ်ယမတၤဒုးမၤသးကါလဲၣ်နၤတဲဝဲ, တၢ်ကါဒုး မံမီၢ်ထီၣ်ဒီးဟဲအိၣ်မးလၢတဲဝဲလၢဒဲပူၤထံဃီလီၤ တၢ်ဒုး ကဘၣ်မ့ၢ်လၢသးမါလီၤနီၤ, ဒ်သိးလၢကစီၤပၤဖိသဒါန့ၣ်ဒုးတယာ်ဒၣ်ဘၣ်လံ တၢ်သ့ၣ်တဖၣ်ဒုးကဘၣ်မ့ၢ်လၢသးမါလီၤတဲဝဲ, တမ့ၢ်လၢပှၤဃၣ်ဃၢၤဟဲပာ်ထီၣ်န့ၢ်သးဒုးတမ့ၢ်ဘၣ်တဲဝဲ, ကဘၣ်မ့ၢ်သးမါန့ၣ်ဒီး တၢ်ထံတၢ်တီန့ၣ် ကဘၣ်အံးဆွဲ ကဘၣ်ကွၢ်ဆွဲန့ၣ် ကဘၣ်အိၣ်တလိၣ်, ထံၣ်ညါဒီး ပှၤဝဲနီၣ်သးဝဲထံၣ်ဝဲယၣ်တဘ့ၣ်ဒီးပှၢ်နီၤ, လၢန့ၣ်ဟီဒုး အပၢ်ဆ့ၣ်အီၤဒုးတနွံပှဲၤလံနီၤ, အပၢ်ဆ့ၣ်အီၤတနွံပှဲၤတထံၣ်ညါဒီးပှၤ မၤသ့မၤဘၣ်လၢၤဘၣ်, အဝဲကၠီထီၣ်ဝဲဒီးထိၣ်ကံၢ်ဖိဘ့ၣ်ပာ်ထီၣ်ဝဲလၢတဲဖံးဘၣ်ခိၣ်ဒီးနီၤ, ဝဲပုၢ်ထီၣ်ဝဲဒၣ်ဒီးအယၣ်ဖးဒိၣ်တပုၢ်န့ၣ်နီၤ, အဝဲလဲၤဝဲနီၤ, အဝဲလဲၤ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  ဝဲတုၤလၢတဲ အမံၤပှၢ်အိၣ်န့ၣ်နီၤ, ပှၢ်တထံၣ်ညါဒီးပှၢ်မံၤပှၢ်ကွၢ်လီၤ အ့ဟ့ဒီး သးဖိခွါတဂၤဒီး ဆိကမိၣ်သးအဲၣ်ကူအဲၣ်မၤဒီး အဲၣ်ဝဲလၢပှၤကူပှၤကညီဒီး တမ့ၢ်ဒီးတဲဝဲ, အဲၣ်မၤတၢ်တဘၣ်ဒီးလၢနတဲထိၣ်တဘ့ၣ်ဒီး ပှၢ်နီၤတထံၣ်ညါဒီး မၤသ့မၤဘၣ်ဘၣ်နီၤ, ဟဲပုၢ်ဒၣ်ဒီး ယၣ်တဘ့ၣ်န့ၣ်နီၤ, ပှၢ်မ့ၢ်လၢအဒဲမုၣ်လၢဃၣ်ဃၢၤဒုးဟဲတုၤလံယဲနီၤ အဒဲမုၣ်လၢဃၣ်ဃၢၤဟဲတုၤတထံၣ်ညါဒီး ပှၢ်နီၤ ဖဲန့ၣ်ဆၢကတီၢ်န့ၣ် ပှၤစးထီၣ်ကျၢၢ်ဆိလၢနတဲအဒဲမုၣ် အယၣ်တဘ့ၣ်န့ၣ်နီၤ ထါဝဲဒၣ်နီၤ, ပှၤကျၢၢ်ကျၢၢ်ပှၤ တဘၣ်ဃးတၢ်နီတမံၤဘၣ်နီၤ, ဝဲတဘၢဝဲနီတစဲးဖိဘၣ်နီၤ, ပှၤတထံၣ်ညါဒီး မၤသ့မၤဘၣ်ဘၣ်နီၤ, ပှၤကျၢၢ်ဒီးလၢနတဲ အနီၢ်ကစၢ်ဂၤန့ၣ်အယၣ်နီၤ, ပှၤကျၢၢ်လၢအနီၢ်ကစၢ်ယၣ်သ့ၣ်တဘၢယဲဘၣ်, အိၣ်တ့ၢ်က့ၤလၢအဖိသဒါန့ၣ်လီၤနီၤ, ကဲ အအံၤဒုးဖိသဒါ အိၣ်တ့ၢ်က့ၤနၤတဂၤလီၤတဲဝဲ, တထံၣ်ညါန့ၣ်ဒီး ဝဲဟ့ၣ်န့ၢ်လီၤဝဲယၣ်န့ၣ်နီၤ, ကဲ အအံၤဒုးကျၢၢ်ထီၣ်ဃီ တချုးလၢပှၤကျၢၢ်ဘၣ် ပှၤထုးတယၢ်လီၤ ဝ့ၢ်ပှၤထုးတယၢ်လီၤ လဲၤဒီးလဲၤဒီး ပှၤတၢ်ဒုး ဒ်သိးလၢကစီၤပၤန့ၣ် ကနၣ်ဝဲတလိၤညါလၢၤဘၣ်နီၤ, အ့ တဲဝဲပျဲၢ်ဖိဘီၣ်ဖိ, တၢ်ဒုးသုထုးလီၤဖဲ လဲၤထီၣ်လဲၤထီၣ်ဒုးပှၤတပ့ၢ်လၢၤဘၣ်တဲဝဲ အဒုးတဲဝဲထီၣ်လၢတဲဝဲနူၢ်ခိၣ်န့ၣ် ကျၢၢ်ထီၣ်နီၤ, တထံၣ်ညါန့ၣ် ပှၤထီၣ်ဝဲလၢနူၢ်ခိၣ်န့ၣ်နီၤ, ပှၤထီၣ်ဝဲလၢနူၢ်ခိၣ်တထံၣ်ညါန့ၣ် ပှၤကျၢၢ်လီၤဝဲဒီး ပအိၣ်ဝဲဒုးတဲသ့တဲဘၣ်လၢၤဘၣ်နီၤ, တထံၣ်ညါဒုး ဘၢမးတကးဘၣ် အိၣ်တ့ၢ်ဒံးနတဲဖးလဲၢ်ဒံးနီၤ, ပှၤတထံၣ်ညါဒုးကစၢ်စီၤပၤကွၢ်ဒီး အဒုးတဲဝဲ ယမၤကွၢ်တၢ်ခါဒီးသုတနၢၤတဲဝဲ ယဖိသဒါနီတဂၤဘၣ် အအံၤဒုး ကဲကဒါက့ၤအီၤနီၤ. မ့မ့ၢ်လၢ နတဲကစီၤပၤဖိသဒါဟီန့ၣ်နီၤ တထံၣ်ညါဒီးန့ၣ် ဝဲက့ၤ ဝဲကၠီထီၣ်ဝဲဒၣ်ထိၣ်ဖိဘိၣ်ဒီးက့ၤဝဲန့ၣ်နီၤ. အဝဲက့ၤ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 ဝဲတုၤလၢနတဲလၢ အကစၢ်လီၢ်လၢအတီၤလၢအဒဲန့ၣ်နီၤ. မ့မ့ၢ်လၢကၠီခံဂၤဒီးက့ၤဒီးဝဲဒၣ်လၢအတၢ်လီၢ်အတၢ်ကျဲန့ၣ်နီၤ တထံၣ်ညါန့ၣ် မၤသ့မၤဘၣ်လီၤ. တၢ်ဒုးမၤနီၤဒ်လဲၣ်နီၤ ကစၢ်စီၤပၤဖိသဒါဆိကမိၣ်ဝဲ မ့ၢ်ယပၢ်ဒီးမ့ၢ်အကူၣ်သံယၤ မ့ၢ်ကၠီဒုးယၤလဲၣ်ဒုး ပှၤတဲဝဲသးတယာ်တဘၣ်ဘၣ် အအံၤဒုးတၢ်ဒုး ဒ်သိးလၢနတဲကစၢ်စီၤပၤန့ၣ် ပှၤတၢ် မ့ၢ်ဝဲလဲၣ်နၤ တၢ်သးဖိသဒါမါဒီး အ့ဟ့ဒီး ကဲလၢထိၣ်တဘ့ၣ်လီၤဒီး ထးပသ့မးတဲဝဲ ယၢ်တဘ့ၣ်ဒ်ပှၤနီၤ လဲၤဒိၣ်မ့ၢ်ဒ်လၢတဲဝဲ အနီၢ်လၢဃၣ်ဃၢၤတၢ်ဒီးတၢ်ဒုး သးဖိသဒါမါဒီး သးဆိကမိၣ်ဒီးတမ့ၢ် ကဘၣ်မ့ၢ်လၢတၢ်သူတၢ်ပူၤလီၤ. ဆိကမိၣ်ဒၣ်လၢသးပူၤန့ၣ်ဃဲနီၤ တဲပိၢ်တဲအါဘၣ် မ့မ့ၢ်လၢနတဲ ဒီးမိၢ်ဝၤခံဂၤန့ၣ် အိၣ်ဒီးဝဲဒၣ်ဖဲန့ၣ်နီၤ အိၣ်အိၣ်ပှၤတၢ် အိၣ်ဝဲဒၣ်ဖဲန့ၣ်ဒုး ယပၢ်ဒီး ကဘၣ်မ့ၢ်လၢကကူၣ်သံယမါလီၤနီၤ ဒ်သိးလၢဖိခွါသဒါဒီးတယာ်ဝဲဘၣ်လံ မၤတဘၣ်ဘၣ်တဲဝဲ မ့ၢ်ကူၣ်သံဒီးကူၣ်သံဒၣ်ဝဲနီၤ. ဝဲအိၣ်ဒီးဆိကမိၣ်ဒၣ်လၢအသးပူၤဒ်န့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးနတဲတယၤတမီၢ်န့ၣ်နီၤ ဒ်သိးလၢနတဲ ထိၣ်ကံၢ်ဖိတဘ့ၣ်န့ၣ်နီၤ ထိၣ်ကံၢ်ဖိတဘ့ၣ်န့ၣ် အဝဲဟးယူၤဟးယူၤဒီးလဲၤယူၤဒီးဝဲဒၣ်လၢနတဲလၢ အကၠီအိၣ်န့ၣ်နီၤ တဲဝဲကၠီဧၢ အအံၤဒုးပှၤ တဲဝဲသးက့ၤထီၣ်လၢထိၣ်ဒီးပှၤ အအံၤဒုးပှၤ ပှၤမၤနၢၤပှၤမၤကီၢ်သးရၤမး တဲဝဲသးမံၤပှၢ်ဒုး မၢသးထါလၢယၣ် ယၣ်ဒုးသးထါတသ့ဘၣ် ခါကန့ၣ်ဒီးလၢနမၤစၢၤသးဒီး ခါကန့ၣ်ဒုးယမၤဝံၤလံ အအံၤဒုးမၤတဘၣ်ဘၣ် တဲဝဲ ဘၣ်ဒီးလၢခံလၢလာ်ဒီး တၢ်ကဟဲမၢသးတဘျီဘျီဒီးဒုးသ့ၣ်ညါဘၣ် တဲဝဲ တၢ်မ့ၢ်ဟဲမၢနၤန့ၣ်တလိၣ်ဘၣ် ဒ့မုၣ်တဲဝဲ တၢ်မ့ၢ်ဟဲမၢနၤန့ၣ်နီၤ ကၠီန့ၣ်ဒုးမၤအိၣ်စၢၤနၤသ့လီၤနီၤ. ပှၤနီၤ ဖဲန့ၣ်ဆၢကတီၢ် ဝဲလဲၤတဲဒၣ်ဒီးကၠီန့ၣ် ဝဲတဲတဲပှၤနီၤ အဲၣ်ဒိးထံၣ်အကၠီသ့နီၤ တထံၣ်အကၠီဘၣ်နီၤ နၢ်ဟူက့ၤဒၣ်လၢအကၠီကလုၢ်လီၤနီၤ တထံၣ်ညါဒီးပှၤနီၤ ဝဲတဲတဲတဲဒၣ်ဒီး ဝဲတဲဝဲကၠီန့ၣ် ကၠီဧၢ တၢ်အံၤဒီးယကဘၣ်က့ၤဒီးလီၤတဲဝဲ. ဝဲတဲဖဲန့ၣ်ဆၢကတီၢ်ဒီး ဝဲတဲဝဲန့ၣ် ဝဲဟဲက့ၤဝဲန့ၣ်နီၤ အဝဲဟဲက့ၤဟဲက့ၤတုၤဒီးဝဲလၢနတဲအဝၤအိၣ်န့ၣ်နီၤ လၢနတဲကစီၤပၤဖိခွါသဒါအိၣ်န့ၣ် ဒီးအဝၤကးအီၤတမ့ၢ်ဘၣ်အံၤနီၤ ဒီးပှၤမုၢ်ဝါတဲဝဲနလဲၤယံာ်ဖဲလဲၣ်နီၤ တဲဝဲသးလဲၤဟးလၢသးကၠီအိၣ် ဒီးနကၠီန့ၣ်ကဲမနုၤလဲၣ်တဲဝဲ သးတတဲပျးနၤဘၣ်တဲဝဲ. အါ ပှၤမုၢ်ပှၢ်ဧၢ တဲဝဲ ပအိၣ်ဃုာ်ဒၣ်ဒုးတမ့ၢ်တလါခံလါလၢာ်ဒီးတဲဝဲ နတဲပျးပှၤသ့ဒီးတဘၣ်တၢ်နီတမံၤဘၣ်တဲဝဲ. ယကတဲနၤလိၤလိၤနီၤ သးကၠီဒုးနီၤ လၢအအိၣ်မူဒံးလၢဒူလီၤခိၣ်ခါန့ၣ် မ့ၢ်ပှၤတဂၤလၢနီၤ အဲၣ်တၢ်ဘူၣ်တၢ်ဘါနီၤ မၤဘူၣ်မၤတီၢ်တၢ်ဒီးပှၤလၢလၢပှဲၤပှဲၤလီၤနီၤ. ခါကန့ၣ်ဒုးနီၤ တုၤလၢအဝဲသးသမူတအိၣ်လၢၤဘၣ်န့ၣ်နီၤ ခါကန့ၣ်ဒီးအဝဲသံန့ၣ် ဝဲက့ၤထီၣ်ဘၣ်က့ၤဝဲလၢ နတဲမူခိၣ်ဘီမုၢ်တအိၣ်ဒၣ်လၢ နတဲတကၠါမ့ၢ်ခီၣ်ထံးလီၤနီၤ. မ့မ့ၢ်လၢယၤဟီဒ်နီၤ လၢအပူၤကွံာ်န့ၣ်ဒီး ယတကနၣ်ကလုၢ် ယတကနၣ်အကထါဘၣ်အခိၣ်ဃိန့ၣ် တဲဝဲ အအံၤဒီးတဲဝဲ ယသံန့ၣ် အအံၤဒီးမၤတဘၣ်ဘၣ် တၢ်ဒုးကဲထီၣ်ယၤလၢထိၣ်ဖိတဘ့ၣ်ဒီး တကၠိလၢယၤဒုးနီၤ ယတဲနၤတသ့ဘၣ် ပှၤဖုပှၢ်ဧၢနီၤ. မ့ၢ်ယကဲထီၣ်ဒ်လၢပှၤကညီဒုးမ့ၢ်ကသ့ဒ်ယၤဒုးသးတယာ်တဘၣ်ဘၣ်နီၤ. အဝၤတဲအီၤတလိၣ်ဘၣ်နီၤ ပှၤဖုပှၢ်ဧၢ မုၢ်တနံၤလၢနတၢ်ပီၢ်ယၢ်မ့ၢ်အိၣ်န့ၣ်နီၤ နဃ့တၢ်မၤစၢၤလၢနကၠီအိၣ်န့ၣ်ဒုး နကၠီဒုးကမၤစၢၤနၤခဲလၢာ်လီၤ. ဘၣ်ဆၣ်ခါဒုးတဘၣ်တၢ်နီတမံၤဘၣ်တဲဝဲ နအိၣ်ဒီးယၤသ့ဒုး နကဲလၢထိၣ်သ့ၣ်ယအဲၣ်နၤ နကကဲလၢတၢ်မနုၤမနုၤလဲၣ်သ့ၣ်ဒုးယအဲၣ်နၤလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲပျးဝဲဒၣ်အမါယၤန့ၣ်နီၤ အမါဒုးသူၣ်ခုသးခုနီၤ သးဝၤတၢ်ဒုး မ့မ့ၢ်ဒ်သိးလၢ ယမ့ၢ်ကဲဘၣ်ဒ်သိးလၢပှၤကညီဒုး ဘၣ်ဒီးတၢ်အဲၣ်ယၤကဒိၣ်ဒီး ကမ့ၢ်ယကဲလၢတၢ်ဖိတၢ်လံၤမးန့ၣ် အဲၣ်ယၤလၢသူၣ်လၢသး အဲၣ်ယၤဒ်သိး ဒီး အဲၣ်ယၤဒိၣ်န့ၢ်ဒံးလၢ တၢ်ဃၣ်ဃၢၤဒုး ခါကန့ၣ်ဒုးတဲဝဲပှၤ ဒ်သိးလၢနတဲ ကစီၤပၤဖိခွါသဒါန့ၣ်အပၢ်န့ၣ် ပှၤသးတမုာ်ဘၣ်နၤ အဲၣ်ဒိးမၤကွၢ်ထီၣ်ဝဲနတဲ အဒဲမုၣ်သဒါတၢ်ဒီး အတၢ်ကူၣ်လၢသီတမံၤဒီးနၤ ပှၤတထံၣ်ညါဒီးဝဲတဲလီၤဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ အအံၤဒုးလဲၤတဲဘၣ်ဒီး ဒ်သိးလၢတဲဝဲသးဖိခွါအမါခံဂၤန့ၣ်မ့ၢ်ဂ့ၤ ဒီးတဲဝဲလၢတဲဝဲ သးဒဲသဒါတၢ်န့ၣ်မ့ၢ်ဂ့ၤနီၤ လဲၤတဲဘၣ်သးဖိခွါသဒါန့ၣ်တဲဝဲ အအံၤဒုးတဲဝဲ သးကမၢ တၢ်ထါညီလၢတဲဝဲလၢထၢၣ်န့ၣ်တဲဝဲ ထၢၣ်ဒုးနီၤ ကဘၣ်မၤဝဲဒၣ်ဒီး အကံၢ်အဝ့ၤဒီး ပ ပှၢ်နီၤ လၢ ဒ်သိးလၢသးဘၣ်သူၣ်ဘၣ်သးလီၤ တဲဝဲ, သးကွၢ်မ့ၢ်ဂ့ၤဒီး တထံၣ်ညါဒီး မၤတသ့မၤတဘၣ်တဲဝဲ, သးကဒုးထီၣ်ညီလၢစီၤပၤလီၤတဲဝဲ, ပှၢ်နီၤ တထံၣ်ညါ မ့မ့ၢ်လၢအပျဲၢ်ဒိၣ်လဲၤထီၣ်ဝဲန့ၣ်နီၤ, အဝဲလဲၤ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 ဝဲတုၤလၢ နတဲကစီၤပၤဖိခွါသဒါအိၣ်န့ၣ်နီၤ, လဲၤဝဲတုၤတထံၣ်ညါန့ၣ် တဲဝဲကစီၤပၤဖိခွါသဒါန့ၣ် ပှၤတမ့ၢ်ဘၣ်အံၤ တဲဝဲ, အအံၤဒုးတဲဝဲ ကစၢ်စီၤပၤဖိခွါသဒါဧၢ, မၤတဘၣ်ဘၣ်တဲဝဲ ခါကန့ၣ်ဒုး ဘၣ်ဃးလၢနီၤ တဲဝဲ နပၢ်ဒုးနီၤ မၢနထါန့ၢ်အီၤ မၢနမါန့ၣ်ထါန့ၢ်အီၤလၢထၢၣ်တဖျၢၣ်တဲဝဲ, ထါဝဲ မ့ၢ်ကဲထီၣ်န့ၣ်နီၤ ကဘၣ်ဒ်သိးအကံၢ်အဝ့ၢ်န့ၣ်နီၤ, ကဘၣ်မ့ၢ်ဒ်သိးလၢနပၢ်ကွၢ်ဂ့ၤန့ၣ်တဲဝဲ, နပၢ်ကွၢ်မ့ၢ်တဂ့ၤဘၣ်ဒုးနီၤ လ့ၤတက့ၤဒုးနီၤ, ဘၣ်ဃးလၢသုဒီမိၢ်ဝၤခံဂၤဒုးနီၤ ကဟဲမၤသံသုလီၤ. သုမၤဒ်သိးလၢနပၢ်ကွၢ်မ့ၢ်ဂ့ၤအီၤန့ၣ် ဘၣ်ဃးလၢကစၢ်စီၤပၤန့ၣ် နပၢ်ကဒုးထီၣ်နၤတဲဝဲ. ပှၢ်နီၤ ကတဲဘၣ်လၢယပၢ်န့ၣ်တဲဝဲ, ယတဲအီၤလံဒီး တၢ်သ့ၣ်တဖၣ်န့ၣ်ဒုး ယမါဒုးမၤတသ့ဘၣ် မၤတသ့ဘၣ်, ဒီးယတဲအီၤလံန့ၣ်ဒီး အဝဲတနာ်အီၤယၤဘၣ်နီၤ တထံၣ်ညါ မၤသ့မၤတဘၣ်ဘၣ် ကတဲဘၣ်န့ၣ်တဲဝဲ, ဘၣ်ဒီးတၢ်ထါဝဲတသ့ဘၣ် တဲဝဲနီၤ ပှၢ်နီၤ ဖဲန့ၣ်ဆၢကတီၢ်ဒုး ဒ်သိးလၢနတဲကစီၤပၤဖိခွါသဒါနီၤ ပှဲၤဝဲဒီးတၢ်ဆိကမိၣ်ဆိကမးပူၤ တၢ်ဒုးကမၣ်ဒီးလံဧါဒီး သးပၢ်မၢ သးမၢဒီးသးမါထါ ထါဒီးတၢ်တခါဒုး သးမါထါကသ့ဝဲလဲၣ် တဲဝဲတၢ်, တမ့ၢ်ကဲပှၤကူပှၤကညီန့ၣ် ကဲဝဲဒၣ်လၢထိၣ်ဖိတဘ့ၣ်လီၤဒီး အအံၤဒုးပှၢ်နီၤ မၤတသ့မၤတဘၣ်ဘၣ်တဲဝဲ ကမ့ၢ်ဒၣ်လၢပတၢ်ဟဲဝံပတၢ်ဟဲကၠီၤလီၤနီၤ အဝဲတဲဒီးဝဲနတဲကန့ၣ်နီၤ အိၣ်ဝဲဒၣ်ဖဲနုၤ ဒီဒီနွံယၤတနွံဒုးကဘၣ်လီၤနီၤ တထံၣ်ညါဒုးပှၢ် တထံၣ်ညါဒုး ဒ်သိးလၢထိၣ်ကံၢ်ဖိတဘ့ၣ်နီၤ ဝဲလဲၤဒီးဝဲလဲၤအကၠီအိၣ်န့ၣ်နီၤ ဝဲလဲၤဝဲလဲၤအကၠီန့ၣ်နီၤ ဝဲဃ့ထီၣ်ဝဲတၢ်လၢအကၠီန့ၣ် ကၠီဧၢ တဲဝဲမၤတဘၣ်ဘၣ် ခါကန့ၣ်ဒုး သးမံပှၢ်ဒီးမၢထါန့ၢ်သးလၢထၢၣ်တဖျၢၣ် ထၢၣ်တဖျၢၣ်န့ၣ်ဒီးအကံၢ်အဝီၤန့ၣ်ဒီး ကဘၣ်မ့ၢ်ဒ်သိးလၢအကွၢ်ဝဲဂ့ၤလီၤ တဲဝဲ အကွၢ်ဝဲမ့ၢ်ဂ့ၤဟီန့ၣ်နီၤ ဝဲကဒုးထီၣ်ယၤလၢ တဲဝဲကစၢ်စီၤပၤလီၤနီၤ ကွၢ်ဝဲမ့ၢ်တဂ့ၤဘၣ်ဒုးနီၤ ကမၤသံပှၤလီၤနီၤ ဖဲန့ၣ်ဆၢကတီၢ်ဒုး အကၠီတဲအီၤ နီၤတလိၣ်ဘၣ် ဒ့မုၣ်ဧၢနီၤ ခါကန့ၣ်ဒုးကၠီဒုးကမၤစၢၤနၤ တဲဝဲတဘၣ်လိၣ်သူၣ်ကိၢ်သးဂီၤတၢ်နီတမံၤဘၣ် တဲဝဲ တၢ်မ့ၢ်တၢ်ဒုး နမ့ၢ်အိၣ်မူဒ်သိးလၢနီၤ နမ့ၢ်မၤဘူၣ်က့ၤတၢ် မ့ၢ်မၤတီၢ်က့ၤတၢ်ဒုးတလိၣ်ဘၣ်နီၤ ခါဆူညါဒုးနကဲထီၣ်က့ၤလၢပှၤကညီန့ၣ် တစိၤတဃၣ်ဒုးနကဲထီၣ်က့ၤသ့ တဲဝဲ နမ့ၢ်တအိၣ်မူပီၢ်ယၢ်လီၤက့ၤနသးဘၣ်ဒုး တစိၤလၢနၤဒုး နကကဲထီၣ်က့ၤလၢထိၣ်ကံၢ်ဖိတဘျီဘျီ ဒီးပှၤကညီတဘျီဘျီလီၤနီၤ ဖဲန့ၣ်ဆၢကတီၢ်ဒီး ဝဲစံးဆၢဝဲဒၣ်ကၠီန့ၣ် ကၠီဧၢ မ့မ့ၢ်တၢ်တဘျီညါန့ၣ်နီၤ ယမၤက့ၤလၢတၢ်ဘူၣ်လၢတၢ်တီၤလၢတၢ်ဂ့ၤလၢတၢ်ဂ့ၤလၢတၢ်ဝါလံ တဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် လၢသးသးကံၢ်လဲပူၤန့ၣ်တအိၣ်လၢၤဘၣ် တဲဝဲ တဲဝဲ မ့မ့ၢ်ကန့ၣ်ဒုးဂ့ၤလံနီၤ ခါကန့ၣ်ဒုးကၠီဒုးကမၤစၢၤနၤနီၤ ဝဲဃ့ထီၣ်ဒီးဝဲတၢ်ထံၣ်တၢ်တီလၢတကၢ်မ့ၢ်အိၣ်န့ၣ် ပှၤတဲဝဲ နီၤ ကစၢ်ဧၢ မၤတဘၣ်ဘၣ် သးဒ့မုၣ်ဒုးခါကန့ၣ်ဒုးလီၤဘၣ်တၢ်ကီတၢ်ခဲလၢအသီတဘျီဒီးလံ တဲဝဲ မၤတဘၣ်ဘၣ် ခါကန့ၣ်ဒီးဝဲလိၣ်ဘၣ်ဒီး လၢနတၢ်မၤစၢၤဒီးလံ ဒီးအလိၣ်ဘၣ်တၢ်မၤစၢၤမနုၤလဲၣ် တဲဝဲ ဝဲလိၣ်ဘၣ်ဝဲလၢနတဲထၢၣ်ဖိန့ၣ်တဖျၢၣ်နီၤ ထၢၣ်ဖိတဖျၢၣ်န့ၣ်နီၤ အကံၢ်အဝ့ၢ်န့ၣ် ကဘၣ်မ့ၢ်ဒ်သိးလၢအမံၤပှၢ်န့ၣ်ကွၢ်ဝဲဂ့ၤလီၤ တဲဝဲ အမံၤပှၢ်န့ၣ်နီၤ ကွၢ်ဝဲမ့ၢ်တဂ့ၤဘၣ်န့ၣ်နီၤ ကမၤသံအီၤလီၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲတဲဝဲနတဲ ဝဲတဲဝဲထိၣ်ကံၢ်ဖိတဘ့ၣ်န့ၣ်နီၤ ဝဲတဲဝဲနတဲ ဖိၣ်ဃဲဒၣ်န့ၣ်နီၤ ဝဲတဲဖိၣ်ဃဲဒၣ်န့ၣ် ပှၤတလိၣ်ဘၣ်နီၤ တကးမ့ၢ်တဲအီၤ တၢ်သ့ၣ်တဖၣ်န့ၣ်ဒုးနီၤ ယမၤစၢၤနၤသ့လီၤနီၤ ဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢတၢ်ထံၣ်တၢ်တီကစၢ်တကးမ့ၢ်န့ၣ် ဝဲထုးထီၣ်ဝဲထၢၣ်လၢသူပူၤဖျၢၣ်နီၤ ထၢၣ်လၢသူပူၤဖျၢၣ်န့ၣ် ပှၤမ့မ့ၢ်အကံၢ်အဝ့ၢ်န့ၣ်နီၤ တဘၣ်လိၣ်တဲလၢၤဘၣ်အီၤဝဲန့ၣ် တထံၣ်ညါန့ၣ်ဒီး ဝဲဟ့ၣ်လီၤဝဲနတဲ ကၠီဖိၣ်ဃဲန့ၣ်နီၤ ဟ့ၣ်လီၤဝဲကၠီဖိၣ်ဃဲန့ၣ်နီၤ ကၠီဖိၣ်ဃဲန့ၣ် ပှၤဟ့ၣ်လီၤက့ၤဝဲဒၣ်နတဲ ဒ့မုၣ်တဒါန့ၣ်နီၤ ဒ့မုၣ်တဒါန့ၣ် ပှၤနီၤ တထံၣ်ညါ စံးဘျုးစံးဖှိၣ်က့ၤဝဲတၢ်ထံၣ်တၢ်တီကစၢ်ဒီးအကၠီန့ၣ်နီၤ တထံၣ်ညါန့ၣ် ပှၤစံးဘျုးစံးဖှိၣ်ဝဲဒၣ်ဒုးဝံၤလံနီၤ စံးဘျုးစံးဖှိၣ်ဝဲဒၣ်ဝံၤတထံၣ်ညါန့ၣ် ဝဲဟးက့ၤဝဲဒၣ်လၢနတဲလၢ အဝၤအိၣ်န့ၣ်နီၤ အဝဲဟးက့ၤဟးက့ၤယူၤကၠီၤဒၣ်လၢနတဲထၢၣ်တဖျၢၣ်နီၤ အ့ဟ့ၣ်ဒီးအဝၤကွၢ်ဒၣ်ဒီးပှၤ ဒီးတဲဝဲပှၤမုၣ်ပှၢ်ဧၢ နလဲၤမၤန့ၢ်ထိၣ်ဖျၢၣ်ဖဲလဲၣ် နလဲၤမၤန့ၢ်ထၢၣ်တဖျၢၣ်ဖဲလဲၣ်နီၤ ဒ်သိးလၢ ဖိၣ်ဃဲ အပုၢ်မုၣ်ဒၣ်န့ၣ်နီၤ အကဲလၢထိၣ်သ့ၣ်ဒုးနီၤ အဝၤမ့ၢ်တဲအါန့ၣ် ကနၣ်ဝဲသ့ခဲလၢာ် တၢ်မ့ၢ်တၢ်ဒုးနီၤ အဝဲကဲလၢထိၣ်ယါဒီးတဲဆၢဝဲတသ့ဘၣ်နီၤ တၢ်န့ၣ်ဒုးလၢအကျီၤလၢအကျါဒီးကတဲဝဲလၢသးလဲၤဖီၣ်န့ၢ်ဖဲန့ၣ်ဖဲန့ၣ်ဧါဒီးနီၤ ပှၤနီၤ အမံၤပှၢ်ဒီးနီၤ ဆ့ဝဲတနွံဘၣ်လံဒီး ဒ်သိးလၢနီၤ အနီၢ်ခံဂၤဒုးဟဲတုၤလံနီၤ တထံၣ်ညါန့ၣ်န့ၣ် ပှၤ တထံၣ်ကၠီ တထံၣ်ဝဲနတဲ အဖိသဒါန့ၣ် တၢ်က့ၤပၢၢ်ထီၣ်ဒံးဘၣ်နီၤ, အ့ဟ့ၣ်ဒီးတဲဝဲပျဲၢ်ဖိဘၣ်ဖိ ဒုး နလဲၤကွၢ်စူၣ်ပျးဘၣ်တဲဝဲသးဖိသဒါထံၣ်ဒီး တၢ်ဒုးမ့ၢ်အမါတမၤဝဲတသ့ဘၣ်လိၣ်ကတိၤလၢ်တဲဝဲ, မ့မ့ၢ်တသ့ဘၣ်လိၣ်ကတိၤဒုးခါကန့ၣ်ဒီး ပကလဲၤမၤသံကွံာ်အီၤလီၤတဲဝဲ, အနီၢ်ခံဂၤဒီးဟဲတုၤလံဒီး အဝဲဒီးပဟ့ၣ်အီၤတၢ်ဆၢကတီၢ်ဒီးတနွံဒီး အအံၤဒုးပူၤကွံာ်တနွံတသီခံသီလံဧါဒီး တပၢၢ်ထီၣ်နီတဘျီလီၤ တၢ်ဒုးတလိၤညါလၢၤဘၣ်တဲဝဲ, လဲၤတဲဘၣ်က့ၤအီၤန့ၣ်တဲဝဲ တထံၣ်ညါန့ၣ် ပှၢ်ပျဲၢ်ဖိဘၣ်ဖိဒီးအိၣ်တဘူၣ်လၢၤဘၣ်နီၤ, အိၣ်တဘူၣ်ဘၣ်တထံၣ်ညါဒီးဘၣ်လဲၤဝဲန့ၣ်နီၤ, ဝဲလဲၤလဲၤလဲၤကိးဝဲ ဝ့ၢ်ကစၢ်စီၤပၤဖိခွါသဒါ, ဝ့ၢ်ကစၢ်စီၤပၤဖိခွါသဒါ ပှၢ်တထံၣ်ညါဒီး နဘၣ်လီၤတဲဝဲ, တမ့ၢ်ဘၣ် ခါကန့ၣ်ဒုး နပၢ်ဒုးနအိၣ်ခိးနၤဒုးတၢ်ဆၢကတီၢ်ဒုးပှဲၤထီၣ်လံတဲဝဲ, မၢနလဲၤလံ, လၢနနီၢ်ခံဂၤဒီးဟဲတုၤလံဒီးတဲဝဲ, နဒၣ်တဂၤဒီးနတလဲၤဒံးယါလဲၣ် ပှၢ်ဒီး ဆိကမိၣ်သးကလဲၤခါအံၤတဲဝဲ, တၢ်မ့ၢ်တၢ်ဒုးသးမါဒုးတလဲၤလၢၤဘၣ်မးတဲဝဲ, အဟဲဒုးတဲဝဲ ပှၢ် သးကလဲၤပျးသုခံလီၤတဲဝဲ, တထံၣ်ညါန့ၣ် ပျးထီၣ်ဝဲအပျဲၢ်ဖိဘီၣ်ဖိခံဒီးဟဲဝဲန့ၣ်နီၤ, ဟဲဟဲဟဲဒီးဟဲဒီးတုၤဝဲလၢနတဲကစၢ်လၢအပၢ်အအိၣ်န့ၣ် ပှၢ်တဲဝဲပၢ်ဧၢ ခါကန့ၣ်ဒုး ပယဟဲတုၤလံ, ဒီးဖိသဒါဒီး နနီၢ်သ့ၣ်တဖၣ်ဒီးဟဲတုၤလံဒီး နဲဒၣ်ဒီးနအိၣ်လၢန့ၣ်ဒီး နမၤယဲၢ်တၢ်မနုၤလဲၣ်တဲဝဲ တထံၣ်နဟဲပၢၢ်ထီၣ်နီတထံၣ်လၢၤတဲဝဲ, ဒီးတၢ်သးမါဒုးနသ့ၣ်ညါတၢ်ဒီးတဲဝဲတၢ်ထါတၢ်ဒုး ကဘှၢဝဲတစဲးဖိ ဒီးခါကန့ၣ်ဒုးထါဝဲဒၣ်ဝံၤလံတဲဝဲ, ကဲနီၤ တထံၣ်ညါန့ၣ် အဝဲထုးလီၤန့ၢ်ဝဲထၢၣ်တဘျီန့ၣ်နီၤ တၢ်ယါလီၤဝဲကပြၢဘၣ်ဝဲန့ၣ်ဒီးအပၢ်မဲာ်လံန့ၣ်, ဒီးအပၢ်ကွၢ်ဒီးပှၢ်ဒီးဖိသဒါဧၢ ဒီးတဲဝဲ, မ့ၢ်ဝဲလဲၣ်နၤ နမါတဂၤဒုးအကဲညီထိၣ်တပှၢ်တၢၢ်လၢအသးဘၣ်နၤအီၣ်လဲၣ်လဲၣ်နၤတဲဝဲ, မ့ၢ်သးပျဲၢ်သးဘီၣ်ဒီးဟဲက့ၤတဲလံအီၣ်သးဟီဧါတဲဝဲ, သးမ့ၢ်သ့ၣ်ညါလံတက့ၢ်လၢနီၤ သးပျဲၢ်သးဘီၣ်ဒီးမ့ၢ်ဟဲက့ၤတဲလံအီၣ်သးဒီးသးကမၤသံကွံာ်အီၤလီၤတဲဝဲ တထံၣ်ညါဒီး, ဘၣ်ဃးလၢနပျဲၢ် 15 ဂၤန့ၣ် သးတပာ်မူအီၤနီတဂၤလၢၤဘၣ်တဲဝဲ, သးတဲနၤလိၤလီၤ သးမါဒီးကဲထိၣ်တပှၢ်တၢၢ်လီၤပၢ်တဲဝဲ, မ့ၢ်လဲၣ်နၤဖိသဒါ မ့ၢ်ကဲထိၣ်တပှၢ်တၢၢ်ဒီးထးမါထၢၣ်တဖျၢၣ်ဒီး ပှၢ်တဒ်သိးမးဒီးအနီၣ်ထၢၣ်လၢဃၣ်ဃၢၤလဲၣ်နၤတဲဝဲ, အနီၣ်ထၢၣ်လၢဃၣ်ဃၢၤဒီး ကွၢ်ဒီးကွၢ်ဂ့ၤဒီး တကပြုၢ်တကပြီၤယၤဒီး, အ့ဟ့ဒီးမၤလၢသးဒဲးတဒါတၢ်ထၢၣ်ဒ် ကပြုၢ်ကပြီၤမးတဘၢဘၢဒီး ပှၢ်နီၤတထံၣ်ညါဒုး ကဲ အဒုးတဲဝဲပျဲၢ်ဖိဘီၣ်ဖိဧၢ, ယမ့ၢ်သ့ၣ်ညါလၢသုတဲလံယၤနီၤ, ယဒဲၣ်မုၣ်ဒုး မ့ၢ်ကဲလၢပှၤကညီလၢ အမ့ၢ်မိၢ်နီၢ်ဒီးပှၢ်, မ့မ့ၢ်သု 15 ဂၤဒီးသုကသံကိးဂၤဒဲးလီၤတဲဝဲ သုတအိၣ်မူဘၣ်နီတဂၤလၢၤဘၣ်တဲဝဲ မ့ၢ်နီၤ ဒ်သိးလၢနပျဲၢ်ဖိတဲနၤဒုးဘၣ်တဲဝဲ, ပၢ်ဧၢ, အဒုးပၢ်ဧၢနီၤ ယတၢ်ဆၢကတီၢ်ဒုးတအိၣ်လၢၤဘၣ်တဲဝဲ, ကတဲဘၣ်လၢနီၤ တဲဝဲသးဒဲးသဒါန့ၣ် ထၢၣ်တဖျၢၣ်ဒီးသးကွၢ်ဂ့ၤဒိၣ်မ့ၢ်ဒံးလၢအနီၢ်ဒၣ်ဒံးတဲဝဲ, လၢခံမးန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သးကတဲပျးနၤတဲဝဲ, တထံၣ်ညါန့ၣ် အဝဲဘၣ်လီၤဝဲဒၣ်အပၢ်ဝဲန့ၣ် ဝဲဟးက့ၤဝဲန့ၣ်နီၤ, အဝဲဟးက့ၤဟးက့ၤဒီးတုၤဝဲလၢအဒၢးလၢအလီၢ်န့ၣ်နီၤ, ဟးက့ၤအိၣ်ဝဲဒၣ်ဖဲန့ၣ်ဒုးပှၢ်နီၤ, ခံသီသၢသီန့ၣ်ဒုး ဒ်သိးလၢနတဲအပၢ်ဒုးကိးဖှိၣ်အီၤဒီးလံနီၤ, ကိးဖှိၣ်ဝဲနတဲ ဘၣ်ဃးလၢအဝဲဒၣ်ကၠီခံဂၤန့ၣ်နီၤ ဒီးကစၢ်န့ၣ် ကိးဖှိၣ်ဝဲဒၣ်တထံၣ်ညါန့ၣ်ဟဲဝဲန့ၣ်နီၤ, ဟဲ အအံၤဒုးနီၤ ဘၣ်ဃးလၢပှၤကထီၣ်ယလီၢ်ယကျဲဒုး ကဘၣ်မ့ၢ်လၢတဲဝဲသုးပုၢ်သဒါလီၤတဲဝဲ, ဘၣ်ဃးလၢပှၤထါထၢၣ်သၢဖျၢၣ်မ့ၢ်ဂ့ၤနီၤ ပှၤထါယၣ်သၢဘ့ၣ်မ့ၢ်ဂ့ၤဒုး သုးပုၢ်သဒါန့ၣ်တဲဝဲ အယၣ်န့ၣ်ဒုးလဲၤကတၢၢ်လီၤတဲဝဲ, အထၢၣ်တဖျၢၣ်န့ၣ်ဒုးဂ့ၤလီၤဆီမ့ၢ်ဒ်လၢသုးတၢ်ဒုးခဲလၢာ်လီၤတဲဝဲ, ခါကန့ၣ်ဒုးနီၤ သုတဘၣ်လိၣ်သူၣ်ဒိၣ်သးဟ့အီၤဘၣ်တဲဝဲ, သုတဘၣ်လိၣ်လၢသူၣ်ဆါသးဆါအီၤဘၣ်, ခါကန့ၣ်ဒုးအလီၢ်အလၤဒီးအဝဲန့ၣ်ဒုး ကဘၣ်ထီၣ်ဝဲလၢနတဲကစၢ်စီၤပၤလီၤနီၤ, ကဘၣ်ထီၣ်ဝဲဒၣ်လၢယလီၢ်လၢယကျဲလီၤတဲဝဲ, အဟ့ၣ်ဒုးမ့မ့ၢ်လၢသုတဒူၣ်မး သုဆိကမိၣ်ဆိကမးဒ်လဲၣ်နၤတဲဝဲ, တၢ်ခါန့ၣ်ဒီးကွၢ်လၢပၢ်တၢ်ဘၣ်သူၣ်ဘၣ်သးလီၤတဲဝဲ, ဒီးပၢ်မ့ၢ်ဒုးထီၣ်လၢတဲဝဲသးပုၢ်သဒါတလိၣ်ဘၣ်တဲဝဲ, အဟ့ၣ်ဒီးတၢ်သးပုၢ်သဒါန့ၣ် သးကွၢ် ဘၣ်ဃးလၢအမါထါယၣ်မါထါထၢၣ်ဒုးဂ့ၤဒိၣ်မ့ၢ်ပတၢ်ဒုး မ့ၢ်ဒၣ်ဃီ, တထံၣ်ညါန့ၣ် အပၢ်တဲအီၤန့ၣ် ကွၢ်ထီၣ်ဝဲလၢတၢ်ဖးဖီန့ၣ်တဲဝဲ ပိာ်ဝဲကွၢ်ဝဲတထံၣ်ညါ ယၣ်တဘ့ၣ်ဒုးနီၤ, ဝဲကျၢၢ်ဝဲဒၣ်အနူဖျၢၣ်ဒီးဘၢကွံာ်နီၤ အိၣ်ဒီးအကံၢ်ဒီးအဖီသ့ၣ်ထူၣ်ဒီးဝၣ်ထူၣ်ဒီးတၢ်ဖိတၢ်လံၤန့ၣ်နီၤ နတဲတသ့နတဲတဘၣ်လၢၤဘၣ်နီၤ တထံၣ်ညါန့ၣ်, ဝဲတဲတဲဖဲန့ၣ်ဝံၤတဘျီညါဒုး ကဲအံၤဒုး မုၢ်နံၤမုၢ်သီမ့ၢ်ဘၣ်ဒုးနီၤ မၤတဘၣ်ဘၣ်ဖိသဒါတဲဝဲ နကဘၣ်ဟဲလီၤတဲဝဲ, ဒီး ပၢ်ဒုးကဟ့ၣ်နၤတၢ်ဆၢကတီၢ်ဒုး ပှၤမ့ၢ်သၢသီလွံၢ်သီဖဲန့ၣ်လီၤတဲဝဲ, နကဘၣ်ဟဲတုၤလၢတုၤလီၤ နဟဲမ့ၢ်တုၤဒီး နကဘၣ်ထီၣ်က့ၤလၢပၢ်လီၢ်ပၢ်ကျဲန့ၣ်, နကဘၣ်ဟဲကိးဒီး ဘၣ်ဃးဒီးနမါန့ၣ် နမါဒုး မ့ၢ်ဟဲလၢပှၤကညီဒုးနီၤ အဝဲဒုး ဘၣ်ဃးလၢနပျဲၢ်ဖိ 15 ဂၤဒုးနီၤ ယကမၤသံကွံာ်ခဲလၢာ်လီၤတဲဝဲ, မ့ၢ်ဟဲလၢထိၣ်ဒုးတဲဝဲ သးနမၤ အတၢ်နီတမံၤဘၣ်တဲဝဲ, တဲဝဲ, မ့မ့ၢ်ကန့ၣ်ဒုးဂ့ၤလံနီၤ ပှၤဖဲန့ၣ်ဆၢကတီၢ်န့ၣ် အဖိသဒါန့ၣ်ဟဲက့ၤဝဲန့ၣ်နီၤ, ဟ ဟးက့ၤဟးက့ၤဒီးပှၤဟးက့ၤအိၣ်ဝဲဒၣ်ဖဲန့ၣ်ဒုး ခံသီအသၢသီန့ၣ်နီၤ ပှၤတၢ်ဒုးမၤတသ့မၤတဘၣ်ဘၣ် ဘၣ်တနၤန့ၣ်လၢတဲဖးဖီမုၢ်န့ၣ်နီၤ ဘၣ်ဝဲဒၣ်လၢအဝၤန့ၣ်မံအဖၢမုၢ်န့ၣ် အဝၤမံတနီၣ်သးဘၣ်န့ၣ် ဒ်သိးလၢတဲထိၣ်ကံၢ်ဖိတဘ့ၣ်န့ၣ်နီၤ ထိၣ်ကံၢ်ဖိတဘ့ၣ်န့ၣ်ဒုးပှၤနီၤ ဝဲလဲၤယူၤဝဲဒၣ်လၢ နတဲဒ်သိးလၢအကၠီအိၣ်န့ၣ်နီၤ လဲၤယူၤဝဲဒၣ်လၢအကၠီအိၣ်န့ၣ်ဒီး လဲၤဃ့ဝဲဒၣ်အကၠီတၢ်မၤစၢၤန့ၣ် ပှၤကၠီဧၢ အအံၤဒုး မၤတသ့မၤတဘၣ်ဘၣ်တဲဝဲ ယကဃ့က့ၤနၤတၢ်မၤစၢၤဒုး လီၢ်ခံကတၢၢ်တဘျီလီၤတဲဝဲ မၤတဘၣ်ဘၣ် ခါက့န့ၣ်ဒုးသးဝၤန့ၣ် က့ၤက့ၤအိၣ်ကဒါက့ၤလၢအခူလၢအဝ့ၢ် ကဘၣ်ထီၣ်လၢကၠီၤလိၣ်လၢကၠီၤပၤတဲဝဲ အအံၤဒုးယဲဒၣ်တဂၤဒီးမၢဝဲ ဘၣ်ဃးလၢတၢ်ထံတၢ်တီကစၢ်န့ၣ်နီၤ မၤကဲထီၣ်ဝဲယၤလၢပှၤကညီထံၣ်ဧါ နတဲဝဲ ပှၤနီၤ တထံၣ်ညါဒုး ကၠီဒုးဆိကမိၣ်ဒၣ်တၢ်ဒုး ယမ့ၢ်မၤကဲထီၣ်က့ၤလၢပှၤကညီဒီး မ့ၢ်အိၣ်မူဒ်သိးလၢညါဒုးတပ့ၢ်လၢၤဘၣ်နီၤ တထံၣ်ညါန့ၣ်ဒုးအကၠီတဲအီၤ အအံၤဒုးတဲဝဲ ယမ့ၢ်မၤတမူထီၣ်နၤဒုး ယမ့ၢ်မၤကဲထီၣ်နၤလၢပှၤကညီဒုးန့ၣ်တဲဝဲ ဘၣ်ဆၣ်ဒုးတဲဝဲ တဘၣ်အိၣ်မူဒ်သိးလၢအပူၤကွံာ်လၢနအိၣ်မူလၢဒူလၢခိၣ်ဘၣ်နီၤတဲဝဲ ဒီးတဲဝဲနီၤ ဖဲန့ၣ်ဆၢကတီၢ်န့ၣ် သးတအိၣ်မူဒ်န့ၣ်လၢၤဘၣ်နီၤ မ့မ့ၢ်လၢ နတဲ ဖိၣ်ဃဲအီၤန့ၣ်နီၤ စံးဝဲတၢ်ထံတၢ်တီကစၢ် ဘၣ်ဃးလၢတကၢ်မ့ၢ်န့ၣ်နီၤ ပှၤတဲဝဲ မၤတဘၣ်ဘၣ်တဲဝဲကစၢ်ဧၢ ခါကန့ၣ်ဒုး သးဒ့မုၣ်သဒါဒုးဟဲဃ့ဒီး ဘၣ်ဃးလၢတၢ်မၤစၢၤတဘျီဒီးလံနၤတဲဝဲ ဒီးတၢ်မၤစၢၤအလိၣ်မနုၤလဲၣ်နၤတဲဝဲ တမ့ၢ်ဘၣ် ခါကန့ၣ်ဒုး အမ့ၢ်သးကဲထီၣ်က့ၤလၢပှၤကညီလီၤစိၤလီၤဃၣ်လီၤမးတဲဝဲ မ့ၢ်နမၤစၢၤအီၤန့ၣ်ကသ့ယၤတဲဝဲ ဒီးလိၣ်ဝဲလဲၣ်တဲဝဲ တၢ်မ့ၢ်မ့ၢ်သးကဲထီၣ်လၢပှၤကညီလၢလီၤစိၤလီၤဃၣ်ဒီးတဲဝဲ သးမၤစၢၤအီၤသ့ တၢ်မ့ၢ်တၢ် ဘၣ်ဃးလၢနီၤ အကဲလၢထိၣ်န့ၣ် အဆူၣ်သ့ၣ်တဖၣ်န့ၣ်နီၤ ကဘၣ်ထဲးလီၤဝဲသးခဲလၢာ်ဒီးနီၤ သးကမၤကဲထီၣ်က့ၤအီၤလၢပှၤကညီ တၢ်မ့ၢ်တၢ်အဆူၣ်သ့ၣ်တဖၣ်န့ၣ်နီၤ အတဘၣ်လိၣ်လၢအတၢၤဝဲ တဘၣ်လိၣ်လၢတၢၤဝဲ အတဘၣ်လိၣ်လၢတၢၤဝဲဝဲဒၣ်ဘၣ်နီၤ ကဘၣ်ပာ်ဃာ်ဒၣ်လၢမိၢ်မိၢ်နီၢ်နီၢ်ဒီးမ့ၢ်ပှဲၤထီၣ်လၢ ဒီးဒီနွံမးဒီး ကဘၣ်ဒွဲၣ်အူကွံာ်ဝဲဒၣ်မ့ၢ်ဝံၤမးဒီး တထံၣ်ညါန့ၣ် ဝဲကဲထီၣ်က့ၤလၢပှၤကညီဒီး လီၤစိၤလီၤထီလီၤတဲဝဲ ဝဲမ့ၢ်တမၤဒ်သိးယတၢ်တဲဘၣ်ဒီးနီၤ ဝဲမ့ၢ်တၢၤဝဲဒၣ်လၢနီၤ မ့ၢ်တပှဲၤထီၣ်တနွံဘၣ်ဒီး တထံၣ်ညါဒီး ဝဲကဲထီၣ်က့ၤဒီးလၢထိၣ်ကံၢ်ဖိဒီးလီၤတဲဝဲ ဖဲန့ၣ်ဆၢကတီၢ်ဒီး အဝဲစံးဝဲပုၢ်သဒါန့ၣ် န့ၣ်နမၤန့ၣ် တဲဝဲနီၤ တဲဝဲသးမၤန့ၣ်လီၤ အဒ့မုၣ်န့ၣ်တဲအီၤ တထံၣ်ညါန့ၣ်နီၤ ဝဲထဲးလီၤက့ၤဝဲအဆူၣ်ဒီးတထံၣ်ညါန့ၣ်ပှၢ်နီၤ ဒ်သိးလၢနတဲတကၢ်မ့ၢ်န့ၣ်နီၤ မၤကဲထီၣ်ဝဲလၢနတဲပှၤကညီန့ၣ်တဂၤနီၤ မၤကဲထီၣ်ဝဲလၢပှၤကညီပိာ်မုၣ်ဒိၣ်တၢ်ဂ့ၤသံဝါဂီၤတဂၤဒီး ပှၤမ့မ့ၢ်လၢအဆူၣ်တလိၣ်န့ၣ် ဟးဝံၤဝဲလၢထၢၣ်ဝံၤန့ၣ်နီၤ တကၢ်မ့ၢ်တဲအီၤ ဘၣ်ဃးလၢနဆူၣ်သ့ၣ်တဖၣ်ဒီးနီၤ တနွံမ့ၢ်တပှဲၤဘၣ်နီၤ လ့ၤတက့ၤဒုးတဲဝဲ ပှၤ နတၢၤဝဲအီၤတသ့ဘၣ်တဲဝဲ နမ့ၢ်တၢၤဝဲအီၤဒုးနီၤ နမ့ၢ်ကဲထီၣ်က့ၤလၢထိၣ်ဒုးတဝီဒီးနီၤ ပမၤစၢၤနၤတန့ၢ်လၢၤဘၣ်နီၤ ဒ်သိးတကၢ်မ့ၢ်တဲအီၤန့ၣ် ဝဲတိၢ်နီၣ်ဃာ်ဒၣ်ဃဲနီၤ တထံၣ်ညါန့ၣ်ဒုး ဝဲဟးက့ၤဝဲန့ၣ် ဝဲဟးက့ၤယူၤဟးက့ၤယူၤ ဟးက့ၤဒီးမံနီၤ အိၣ်ဒၣ်လၢအဝၤခီၣ်ထံးဒီးကဲဝဲနတဲပှၤကညီန့ၣ်နီၤ မ့မ့ၢ်လၢအထၢၣ်တဖျၢၣ်ဒီးပာ်ထီၣ်ဝဲဒၣ်လၢနတဲ အခိၣ်ဒီန့ၣ်နီၤ ပှၤဝဲမံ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 မုၢ်ဝါဒီးနီၤ မံမံမုၢ်ဝါဒီးပှၢ်နတဲအဝၤန့ၣ်နီၢ်သး အ့ဟ့ဒီးဝဲနီၢ်သး ဝဲကလၢလၢ အ့ ဒီးတဲဝဲ မရၤဟဲမံလံခီၣ်ထံးတဂၤလဲၣ်နၤတဲဝဲ ဝဲကွၢ်ဃီဒ်အ့ဒီး မရၤပိာ်မုၣ်တဂၤလံတဲဝဲ ကိးဝဲဒၣ်အ့ နအိၣ်နဟဲဖဲလဲၣ်တဲဝဲ နၤဒုးယဘၣ်ထံၣ်ဘၣ်နၤနီတဘျီလဲၣ်တဲဝဲ အ့ဟ့ဒီးတဲဝဲ ယအိၣ်ဒီးယဖိယမါလံဒီးတဲဝဲ နဟဲထီၣ်မံယၤဒုးသ့ဝဲလဲၣ်တၢ် မ့ၢ်နၤဒုးနကဲပှၤကစၢ်မုၣ်အဒုး အအံၤဒုးသးတကျၢၤဘၣ်တဲဝဲ နကဲမတၤဒုမတၤဒုလဲၣ်ဒုးသးတသ့ၣ်ညါဘၣ်တဲဝဲ ယမါအိၣ်နီၤ ယမါန့ၣ်ဒုးတမ့ၢ်ပှၤကူပှၤကညီဘၣ် နတဘၣ်လိၣ်နဟဲလ့ပစီယၤဘၣ်တဲဝဲ ယၤဒုးယအဲၣ်ယမါဒုးယအဲၣ်ယမါလီၤ ယတၢ်ဟဲဝံတၢ်ဟဲကၠီၤကၠီလီၤတဲဝဲ ပှၢ်နီၤ တထံၣ်ညါန့ၣ် မၤတၢ်အီၤတမ့ၢ်ဘၣ်နီၤ ပှၤဖုပှၢ်ယၤလီၤတဲဝဲ နတဘၣ်လိၣ်ကိးယၤလၢပှၤဖုပှၢ် ပှၤဖုပှၢ်ရ့ၣ်တဲဝဲ နတမ့ၢ်ဘၣ် နတမ့ၢ်ဘၣ်တဲဝဲ နတဘၣ်လိၣ်ဟဲလံၣ်လီၤနသးဘၣ်တဲဝဲ သးကွၢ်ဃီနၤဒုးသးသ့ၣ်ညါတဘျီဃီလီၤတဲဝဲ နတဘၣ်လိၣ်ဟဲလံၣ်လီၤနသးဘၣ် ပှၢ်အမ့ၢ်တဲဝဲ အဒုးတဲဝဲ ပှၤဖုပှၢ်ဧၢ သးတလံၣ်နၤဘၣ်တဲဝဲ ပှၢ်တထံၣ်ညါန့ၣ် ဝဲထုးလီၤလၢအဘီတဘ့ၣ် နက့ၤမ့ၢ်တက့ၤဘၣ်လဲၣ်တဲဝဲ နမ့ၢ်တက့ၤဘၣ်ဒုး ယကဆဲးသံဝဲနၤ ခဲအံၤလီၤတဲဝဲ ပှၢ်တထံၣ်ညါန့ၣ် အမါတဲအီၤယၤလီၤနီၤ တမ့ၢ်ဒၣ်ဘၣ်ပိာ်မုၣ်ပှၢ် နၤလၢညါဒီးနကဲလၢထိၣ်ဒီးတဲဝဲ တမ့ၢ်နကဲပှၤကညီဒီးတဲဝဲ အအံၤဒုးတဲဝဲ နဟးက့ၤမံနီၤလၢယကပၤ နတဘၣ်လိၣ်လံၣ်ယၤဘၣ် တထံၣ်ညါဝဲကဆဲးဃီတဘီလဲၣ် အ့နီၤ ပှၤ တမ့ၢ်ဘၣ် ယၤလၢပှၤဖုပှၢ်အံၤ ကတဲနၤလိၤလိၤလီၤ, နမ့ၢ်တနာ်ယၤဘၣ်န့ၣ် အံၤ ယကမၤပျးနၤထံနီၤ. ဖဲန့ၣ်ဆၢကတီၢ် အဝဲထုးဒီးဝဲဆူၣ်ဒီး အဝဲထီထီထီက့ၤဝဲဒီး အဝဲကဲထီၣ်က့ၤဝဲထိၣ်ကံၢ်ဖိတဘ့ၣ်န့ၣ်, အ့နီၤ အဝၤန့ၣ်ကွၢ်ဃီဒၣ်ဖုးဘၣ်ညီသးဒီး, အ့ဟ့ဒီးသးမၤတၢ်ဒုးတမ့ၢ်ပှၤကလီကလး ပှၤမုၢ်ဆ့ၣ်မုၢ်ဂီၤမၢ, တၢ်ဒုးကဘၣ်မ့ၢ်တၢ်သူတၢ်ပူၤတီတီ, အ့ ဝဲတဲဝဲအမါန့ၣ် ဃဲလီၤက့ၤ ဃဲလီၤက့ၤ ပှၤဖုပှၢ်, တဲဝဲဃဲလီၤက့ၤ တဲဝဲပှၤမုၣ်ပှၢ်, ပှၤနမၤယၤကွၢ်ဘူၣ်ဝဲလဲၣ်နၤ တဲဝဲ, ဒီးယတဲမနုၤလံဒီး နတနာ်အီၣ်ယၤမၢ, တဲဝဲခါကန့ၣ်နသးနာ်အီၣ်နၤလံ တဲဝဲ, တဘၣ်လိၣ်ကိၢ်လၢၤဘၣ်နီၤ. တထံၣ်ညါန့ၣ် ဝဲဃ့လီၤဝဲ ဝဲကဲထီၣ်က့ၤဝဲဒၣ်လၢပှၤမုၣ်ကနီၤဒိၣ်တၢ်ဂ့ၤသံဝါဂီၤတဂၤန့ၣ်နီၤ. ပှၤနီၤ တထံၣ်ညါန့ၣ် ဝဲအိၣ်ဒီး ဝဲတဲဒီမါဝၤဖဲန့ၣ်နီၤ ခံသီသၢသီနီၤ တၢ်ဆၢကတီၢ်ဒုးဘၣ်လံနီၤ. တၢ်ဆၢကတီၢ်ဘၣ်တထံၣ်ညါဒီး ပှၤနီၤ ကဘၣ်လဲၤဝဲလၢနတဲလၢအပၢ်အိၣ်လီၤနီၤ. တထံၣ်ညါန့ၣ် ပှၤနတဲဒီမါဝၤခံဂၤဒုးအီၣ်မ့ၤအီထံဝံၤ တထံၣ်ညါဒုး လဲၤတၢ်တဘျီဒုး မ့ၢ်ကဟးက့ၤဘၣ်ဒံးလၢဒၢးလၢအလီၢ်လၢ ဒ်အဒုးနီၤ တသ့ၣ်ညါဝဲဒၣ်ဘၣ်နီၤ. တထံၣ်ညါဒုး ဘိၣ်ထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤဒီးလဲၤဝဲန့ၣ်နီၤ, ဝဲလဲၤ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  လဲၤဝဲတုၤနီၤ, လဲၤဝဲတုၤဒီး မ့မ့ၢ်လၢအနီၢ်ခံဂၤဒီးဟဲတုၤလံနီၤ, ဟဲတုၤတထံၣ်ညါနီၤ ပှၤကစၢ်စီၤပၤန့ၣ်ကွၢ်လီၤဒၣ် တဲဝဲပျဲၢ်ဖိဘီၣ်ဖိနီၤ, ပျဲၢ်ဖိဘီၣ်ဖိ, သုဘၣ်လံၣ်အီၣ်မးယၤတဘၢဘၣ်အံၤဒီး သုဆိကမိၣ်ယၤလၢမတၤဒုလဲၣ်, ယၤဒုးယကဲန့ၢ်လၢသုကစၢ်စီၤပၤတဲဝဲ ခါကန့ၣ်ဒုး ပှၤနၢ်ဟူဒီထံဒီကီၢ်လံနီၤ, ဘၣ်ဃးလၢကစီၤပၤဖိတနၤန့ၣ် ကဲလၢထိၣ်ကံၢ်ဖိလီၤ, တမ့ၢ်ပှၤကူပှၤကညီဘၣ်. အအံၤဒုးပှၤနီၤ သုလံၣ်အီၣ်ယၤ သုအက့ၤလီအီၣ်ယၤ ဘၣ်ဃးလၢသုသ့ၣ်တဖၣ်ဒုး 15 ဂၤန့ၣ် ယကမၤသံဝဲသုလီၤ, ယတပာ်မူသုနီတဂၤဘၣ်နီၤ. ပှၤနီၤ တထံၣ်ညါဒုး မၤသ့မၤဘၣ်လၢ်နီၤ, အဝဲကိးထီၣ်ဝဲအပျဲၢ်ဖိ 15 ဂၤန့ၣ်နီၤ, ကိးထီၣ်ဝဲဒၣ်ဝံၤတထံၣ်ညါနီၤ ကဲတဲဝဲ, ဘၣ်ဃးလၢပှၤမၤသံတၢ်ဖိ, ဘၣ်ဃးလၢဆိးမူထီမူသ့ၣ်တဖၣ်န့ၣ် တဲဝဲ, အအံၤဒုးဘၣ်ဃးလၢတဲဝဲပှၤ 15 ဂၤန့ၣ် လဲၤမၤသံကွံာ်အီၤနီၤ. ဖဲန့ၣ်ဆၢကတီၢ်ဒီးပှၤနီၤ ဒ်သိးလၢတဲအဖိသဒါမါန့ၣ် လဲၤဃီၤလၢအမံၤပှၢ်အိၣ်န့ၣ်နီၤ, ပၢ်ဧၢနီၤ, ဘၣ်ဃးလၢတဲဝဲ သးပျဲၢ် 15 ဂၤန့ၣ်မး တဲဝဲနတလိၣ်မၤသံအီၤဘၣ်နီၤ, ပှၤသ့ၣ်တဖၣ်န့ၣ် ဒ်သိးလၢအဝဲဟဲက့ၤတဲနၤအသိးဒီးနီၤ မ့ၢ်ဒၣ်တၢ်မ့ၢ်တၢ်တီလီၤ တဲဝဲ, နတလိၣ်လၢနမၤသံအီၤဘၣ်နီၤ. အအံၤဒုးပှၤ ခါကန့ၣ်ဒုး ဘၣ်ဃးလၢယၤန့ၣ်မး ယကဲလၢထိၣ်လီၤတဲဝဲ, လၢအပူၤကွံာ်န့ၣ်ဒုး ယလိၣ်ကဲထီၣ်သးလၢပှၤကညီန့ၣ် တဖျါတဖျါဒီး ခါကန့ၣ်ဒုးတဲဝဲ, ယလိၣ်ကဲထီၣ်သးလၢပှၤကညီဒုး ကဲက့ၤလီၤထူလီၤယိာ်လံ တဲဝဲ, ယကဲထီၣ်က့ၤလၢထိၣ်တသ့လၢၤဘၣ်နီၤ. အမ့ၢ်ယၤဖိသဒါတဲဝဲ, မ့ၢ်နမ့ၢ်တနာ်ယၤဘၣ်ဒီး ခါကန့ၣ်ဒုး ယကမၤကွၢ်ပျးနၤနီၤ. ဖဲန့ၣ်ဆၢကတီၢ်ဒီး ဝဲထုးထီၣ်ဝဲထိၣ်ဆူၣ်လၢအထၢၣ်ပူၤဒီး ဝဲထီထီၣ်ဝဲဒၣ်ဒီး အိၣ်တကၠိဖိန့ၣ် ဝဲကဲထီၣ်က့ၤဝဲလၢနတဲထိၣ်ကံၢ်ဖိန့ၣ်တဘ့ၣ်လီၤနီၤ. ဝဲကဲထီၣ်က့ၤဝဲလၢထိၣ်ကံၢ်ဖိတဘ့ၣ်န့ၣ်ဒီး ပှၤနီၤ အမံၤပှၢ်န့ၣ်ကွၢ်ဃီ တၢ်ဒုးမ့ၢ်တပှၢ်တၢၢ် ဖဲမုၢ်ကီၢ်ဒုး ယမ့ၢ်မၤသံဘၣ်ယပျဲၢ် 15 ဂၤဒုး တၢ်ဒုးကဲဒီးတၢ်ခီလီခီလီလီၤနီၤ. ဝဲတဲဒီးဝဲအဒဲၣ်သဒါန့ၣ် အအံၤတဲဝဲဖိသဒါဧၢ, တထံၣ်ညါဒီးက့ၤကၤထီၣ်က့ၤနကူနကၤလၢကၠီဒုလံဒီး ဝဲက့ၤဝဲကၤထီၣ်က့ၤဝဲကူကၤလၢကၠီဒုန့ၣ်ဒီး တထံၣ်ညါကဲထီၣ်က့ၤဝဲဒ်သိးလၢပှၤကညီ မုၢ်ဆ့ၣ်မုၢ်ဂီၤမုၣ်ကနီၤဖိဒိၣ် ပှၤဒိၣ်တၢ်ဂ့ၤသံဝါဂီၤတဂၤန့ၣ်နီၤ. ပှၤတထံၣ်ညါဒုး ဝဲတဲလီၤဝဲ ဘၣ်ဃးလၢအဖိခွါသၢဂၤန့ၣ်နီၤ မၤတဘၣ်ဘၣ် ခါကန့ၣ်ဒုး ဘၣ်ဃးလၢသုပုၢ်သဒါန့ၣ်ဒုး ခါကန့ၣ်ဒုး ကဘၣ်ထီၣ်လၢကၠီၤလိၣ်လၢကၠီၤပၤလီၤ တဲဝဲ. အအံၤဒုးနီၤ မ့ၢ်လၢ အတၢ်ဂ့ၤတၢ်ဝါဒီးအါနီၢ်မ့ၢ်သုတဲဝဲ, ဘၣ်ဃးလၢယမၢလီၤဒီးနီၤ မၤဝဲန့ၣ်နီၤ ဘၣ်ယသူၣ်ဘၣ်ယသးဒီး ခါကန့ၣ်ဒုး ဘၣ်ဃးလၢယလီၢ်ယကျဲန့ၣ်ဒုးနီၤ ယကဟ့ၣ်ထီၣ်က့ၤအီၤလီၤနီၤ. သုတဘၣ်လိၣ်သးဒိၣ်သးဟ့အီၤဘၣ်နီၤ. ပှၤနီၤ တထံၣ်ညါန့ၣ် ပှၤတၢ်ကလုၢ်ဒုးလီၤလံနီၤ, တၢ်ကလုၢ်လီၤတထံၣ်ညါန့ၣ်နီၤ ဘၣ်ဃးလၢ နတဲနီၣ်ထိၣ်ကံၢ်ဖိနီၤ ဖိၣ်ဃဲမုၣ်နီၣ်ထိၣ်ကံၢ်ဖိဒီး နတဲ ကၠီၤပၤဖိခွါသဒါန့ၣ်နီၤ ပှၤတထံၣ်ညါန့ၣ် ပှၤပာ်ထီၣ်က့ၤဝဲအလၢ နတဲကစၢ်ကၠီၤပၤန့ၣ်နီၤ. ပှၤမ့မ့ၢ်လၢ နတဲဒ်သိးအမါန့ၣ် ကဲထီၣ်ဘၣ်က့ၤဝဲလၢနီၢ်ပၤမုၣ်န့ၣ်နီၤ တထံၣ်ညါဒီး ပှၤဒ်သိးလၢတၢ်ထံတၢ်တီတကၢ်မ့ၢ်လၢမူခိၣ်န့ၣ်ကွၢ်လီၤဝဲဒၣ် ပှၤဒီးကၠီၤဖိၣ်ဃဲန့ၣ် သးပုၢ်သဒါဒုးတထံၣ်ညါနုၤ ဘၣ်ဒီး တၢ်အိၣ်မူဒုးဘၣ်ဒီးဂ့ၤထီၣ်က့ၤလံ ခါကန့ၣ်ဒီး ကဲထီၣ်ဘၣ်က့ၤလၢ တဲဝဲ ကၠီၤပၤအမါလံနီၤ. ပှၤတထံၣ်ညါဒီးသူၣ်ခုသးခုနီၤ. ပှၤတထံၣ်ညါဒီး ပှၤဒုးထီၣ်က့ၤဝဲလၢကၠီၤပၤန့ၣ် အိၣ်ဝဲဒၣ်န့ၣ် အိၣ်ဝဲဒၣ်ဖဲန့ၣ်ဒီး ပှဲၤထီၣ်ဒီးတနွံယဲနီၤ. ပှဲၤထီၣ်ဒီးတနွံတထံၣ်ညါန့ၣ် ဘၣ်ဃးလၢ ထိၣ်ဆူၣ်သ့ၣ်တဖၣ်န့ၣ် အဝဲဒွဲၣ်အူက့ၤဝဲကၠးနၤနီၤ. ဒွဲၣ်အူက့ၤဝဲဒၣ်ဒီးလၢအကမူၣ်နီၤ ပာ်ဃာ်န့ၢ်ဝဲဒၣ်လၢ တဲပူဖိဖျၢၣ်န့ၣ်အပူၤဃဲနီၤ. ပာ်ဃာ်ဝဲဒၣ်ယၤန့ၣ်နီၤ ပာ်ကွၢ်ဒီးက့ၤဝဲဒၣ်နီၤ. ပှၤနီၤ ဒ်သိးလၢနတဲ နတဲစီၤပၤအမါန့ၣ်နီၤ စီၤပၤဖိမုၣ်တဒါ နတဲစီၤပၤအဖိတဒါအမါန့ၣ်နီၤ တဲဝဲဒၣ်အဝၤန့ၣ် တမ့ၢ်ဘၣ် တဲဝဲပှၤဖုပှၢ်ဧၢ, တထံၣ်ညါဒုးနီၤ ပကဲထီၣ်ဘၣ်လၢလိၣ် ပကဲထီၣ်ဘၣ်လၢစီၤပၤလံ ဒီးမၤတဘၣ်ဘၣ်တဲဝဲ, အအံၤဒုးတဲဝဲ ယမ့ၢ်သးမၤဘူၣ်မၤဒူဖိတဝီဖိဒီး အိၣ်ဖဲလဲၣ်အိၣ်ဖဲလဲၣ်ဒုးနီတဝီ မၤဘူၣ်ဒၣ်လၢဖးဒိၣ်န့ၣ်တဲဝဲ, လၢသးအိၣ်မူလၢဒူလၢခိၣ် လၢမုၢ်ကီၢ်တဃၣ်န့ၣ် တဲဝဲသးတမၤဘူၣ်ဒၣ်ဘၣ် ဒီးခါကန့ၣ်တဃၣ်ဒီး တဲဝဲသးကမၤဘူၣ်မၤတီၢ်က့ၤဒၣ်တဲဝဲ, သးကမၤက့ၤလၢတၢ်ဂ့ၤတၢ်ဝါ, ဒီးမ့မ့ၢ်လၢနဒၣ်တဂၤဒီး မ့ၢ်နဆိကမိၣ်ဆိကမးဒ်လဲၣ်နၤတဲဝဲ, ဒီးကွၢ်လၢနၤလီၤတဲဝဲ ပှၤဖုပှၢ်ဧၢ တဲဝဲတၢ်သ့ၣ်တဖၣ်န့ၣ်တဲဝဲ, နမ့ၢ် တဲဝဲပှၤမုၣ်ပှၢ်ဧၢနီၤ တဲဝဲကွၢ်လၢနၤလီၤတၢ်သ့ၣ်တဖၣ်န့ၣ်တဲဝဲ, မ့မ့ၢ်ယမၤဘူၣ်ဒီးတဲဝဲမၤဘူၣ်နီၤ ဖဲန့ၣ်ဆၢကတီၢ်ဒီးပှၢ်နီၤ အဝဲမၤဘူၣ်ဝဲဒၣ်န့ၣ်နီၤ 3 နံၤဒီး 3 နၤယံၤနီၤ ကယဲၢ်မ့ၢ်ဒူဖိတဝီဖိအိၣ်ဖဲလဲၣ်အိၣ်ဖဲလီၤဒုးနီၤ အိၣ်လၢအယံၤဧါ အိၣ်လၢအဘူးဧါ တထံၣ်ညါဒီးဟဲအီၣ်တကိးအီတကိးဝဲဒၣ်လၢ နတဲ စီၤပၤဖိခွါတဒါ ဒီးနတဲဖိၣ်ဃဲမုၣ်နီၣ်ထိၣ်က့ၣ်အတၢ်လီၢ်တၢ်ကျဲန့ၣ်နီၤ ဟဲအီၣ်တကိးဒၣ်ဖဲန့ၣ်ဒုး 3 နံၤ 3 နၤန့ၣ် 3 နံၤ 3 နၤစ့လ့တထံၣ်ညါန့ၣ်ဒုး နတဲ ဒီမိၢ်ဝၤခံဂၤန့ၣ်ဒီး ပှၢ်တထံၣ်ညါဒုး အိၣ်ဃူအိၣ်ဖိးက့ၤဝဲဒၣ်န့ၣ်နီၤ မ့မ့ၢ်လၢနတဲ ဖိၣ်ဃဲမုၣ်နီၣ်ထိၣ်က့ၣ်အီၤန့ၣ်နီၤ တထံၣ်ညါန့ၣ်ဒီး ကဲထီၣ်က့ၤဝဲဒၣ်လၢနတဲပှၤကူပှၤကညီနီၤ တစိၤလၢအီၤန့ၣ်နီၤ တကဲထီၣ်ဝဲဒၣ်လၢထိၣ်လၢၤဘၣ်နီၤ တထံၣ်ညါဒီး ပှၢ်အဝဲစံးဘျုးစံးဖှိၣ်က့ၤဝဲဒၣ်လၢနတဲ အကၠီဖိၣ်ဃဲယ့ၤနီၤ ဒီးတၢ်ထံတၢ်တီကစၢ်တကါမ့ၢ်ယ့ၤနီၤ ပှၢ်တထံၣ်ညါန့ၣ် အိၣ်ဘၣ်က့ၤဝဲဒၣ်လၢ နတဲတၢ်အဲၣ်တၢ်ကွံ တၢ်ဃူတၢ်ဖိးအပူၤဒီးနတဲ အိၣ်ထီၣ်က့ၤဝဲဒၣ်ဒီးအဒံၣ်ဒီးအဖိဒီးအိၣ်မုာ်အိၣ်ခုၣ်က့ၤဒၣ်ဒီးနတဲကတၢၢ်ဝဲဖဲလီၤနီၤ. မ့ၢ်တၢ်တဲတဖျၢၣ်န့ၣ်နီၤ ပှၢ်နီၤ တမူတကိးမုၢ်ဂၤဖးတံၢ်ဖံဖံဖုဖု ပှၤကညီလၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ မ့ၢ်မုာ်အတမုာ်အဒုးသ့ၣ်ညါဘၣ်နီၤ. အအံၤဒုးနီၤ ပှၢ်တၢ်တဲတဖျၢၣ်ဒုးနီၤ အဂ့ၢ်အကျိၤဒုးကတၢၢ်ဖဲလီၤနီၤ. သးခုစံးဘျုးဘၣ်က့ၤ မုၢ်ဂၤဖးတံၢ်ဖံဖံဖုဖုလၢအဲၣ်ဘၣ်ယၤ လၢသူၣ်အိၣ်သးအိၣ်ယၤလၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ. မ်သုကဘၣ်တၢ်ဆိၣ်ဂ့ၤဆိၣ်ဝါ မ်သုကန့ၢ် မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုနီၤ လၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.